အဆၢဖိ 16 တဲဝဲဒၣ်ဒ်လဲၣ်, ပလီၢ်နသးလၢနကစၢ်ဒၣ်နဲအဂ့ၢ်, ဒီးလၢတၢ်သိၣ်တၢ်သီအဂ့ၢ်တက့ၢ်. အိၣ်လၢအပူၤဆိးလၢအပူၤတက့ၢ်. အဂ့ၢ်ဒ်အံၤ, နမ့ၢ်မၤဒ်န့ၣ်ဒီး, နကအုၣ်က့ၤခီၣ်က့ၤနသးဒၣ်နဲ, ဒီးပှၤလၢအနၢ်ဟူတၢ်လၢနၤတဖၣ်လီၤ. မ့ၢ်ဝဲဒၣ် စီၤတံၤမသ့း ဘၣ်တၢ်သိၣ်လိအီၤလၢစီၤပီလူး တဲဝဲဒၣ်ဒ်လဲၣ်, ပလီၢ်နသးလၢနကစၢ်ဒၣ်နဲနဂ့ၢ်. တနံၤညါအံၤ တၢ်လၢတၢ်ကတိၤဝဲဒၣ်တခါ, တၢ်လၢ ဖိသ့ၣ်တဖၣ်အတၢ်နၢမူန့ၣ် ကလံၤသ့ၣ်တဖၣ်စိာ်ဝဲဒၣ်န့ၣ်လီၤ. တနံၤညါအံၤ ပှၤကညီအတၢ်နၢမူစ့ၢ်ကီးန့ၣ် ပှၤကညီတဖၣ်စိာ်ဝဲဒၣ် ဒီးပနၢ်ဟူဘၣ်စ့ၢ်ကီးန့ၣ်လီၤ. အဃိတနံၤညါအံၤ တၢ်အရ့ဒိၣ်ကတၢၢ် လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤ, တၢ်အရ့ဒိၣ်ကတၢၢ်လၢတဂီၤညါအံၤ လံာ်စီဆှံသိၣ်လိပှၤန့ၣ် မ့ၢ်ဒၣ်ပလီၢ်ပသးလၢပကစၢ်ဒၣ်ပဝဲပဂ့ၢ်ပကျိၤန့ၣ်လီၤ. ပှၤကွဲးလံာ်တဂၤတဲဒၣ်လၢတၢ်အိၣ်ဖှိၣ်အပူၤန့ၣ် ပှၤအိၣ်ဝဲဒၣ်ယဲၢ်ကလုာ်, ပှၤအိၣ်ဝဲဒၣ်ယဲၢ်ကလုာ် လၢအမ့ၢ်ဒၣ်ပှၤဒ်လဲၣ်သ့ၣ်တဖၣ်လဲၣ်, လၢပမၤသကိးတၢ်ဘၣ်သ့ၣ်သ့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. အဂ့ၢ်ဒ်လဲၣ် ပဝဲသ့ၣ်ကိးဂၤဒဲး ပမ့ၢ်ဒၣ်ခရံာ်အတၢ်အိၣ်ဖှိၣ်ဖိသ့ၣ်တဖၣ်လၢဘၣ်တၢ်ဒိလီၤပှၤလၢ ယွၤ အဲၣ်ယွၤ တလးမုၢ်ပိာ်မုၣ်သ့ၣ်တဖၣ် လၢခရံာ်တလးမုၢ်ပိာ်မုၣ်သ့ၣ်တဖၣ်အဃိန့ၣ် လၢတၢ်အိၣ်ဖှိၣ်ပူၤလၢပမၤသကိးတၢ်န့ၣ်မ့ၢ်ပှၤဒ်စါအိၣ်ဧါ. မ့မ့ၢ်တခီအိၣ်ဒၣ်လီၤထဲပတၢ်အိၣ်ဖှိၣ်လီၤဧါ. ပကကွၢ်ဝဲဒၣ်တဲဒၣ်လၢတၢ်အိၣ်ဖှိၣ်တဖုတဖုအပူၤန့ၣ် ပှၤယဲၢ်ကလုာ်အိၣ်ဝဲဒၣ်ကိးခါဒဲးန့ၣ်လီၤ. တၢတခါန့ၣ်တဲဒၣ် အဝဲသ့ၣ်တဖၣ် လၢတၢ်အိၣ်ဖှိၣ်အပူၤန့ၣ် တတဲတၢ်နီတမံၤ, တဟ့ၣ်ကူၣ်စ့ၢ်ကီးတၢ်နီတမံၤ, တမၤတၢ်နီတမံၤမုၢ် လၢတၢ်အိၣ်ဖှိၣ်တဖုအပူၤန့ၣ် တၢ်လိၣ်လၢတတဲ, တၢ်မနုၤဟ့ၣ်ကူၣ်လၢတတဲ, တတဲတၢ်နီတမံၤ, တမၤစ့ၢ်ကီးတၢ်နီတမံၤဘၣ်. ပှၤအိၣ်ဝဲဒၣ်ဒ်န့ၣ်တဖု လၢနမၤသကိးဘၣ်တၢ်ဒီးအီၤကအိၣ်ဝဲဒၣ်စ့ၢ်ကီးန့ၣ်လီၤ. ခံဖုတဖု တဲဝဲဒၣ်အဝဲသ့ၣ်တမၤတၢ်နီတမံၤဘၣ်. ဘၣ်ဆၣ်တၢ်လၢနမၤန့ၣ်ဒုၣ်ဒွဲၣ်ဝဲသ့မးသ့လီၤ. အိ နတၢ်န့ၣ်တဘၣ်ဘၣ်, နတၢ်န့ၣ်တဂ့ၤဘၣ်. မၤဒ်တမၤတၢ်နီတမံၤဘၣ်ဆၣ်တၢ်လၢနမၤန့ၣ်ဝဲဒၣ်ဒုၣ်ဒွဲၣ်ဝဲသ့မးန့ၣ်လီၤ. အန့ၣ်အိၣ်ဝဲဒၣ်တကလုာ်စ့ၢ်ကီးန့ၣ်လီၤ. လၢလီၢ်ခံတဖုန့ၣ် တၢ်မနုၤတဲဒၣ် မၤတၢ်ဆူၣ်မး, လၢတၢ်အိၣ်ဖှိၣ်ပူၤန့ၣ် မၤတၢ်ဆူၣ်မး ဘၣ်ဆၣ်ကလးတၢ်လၢဆူၣ်မးဆူၣ်, ပှၤဒ်န့ၣ်စ့ၢ်ကီး ကအိၣ်ဝဲဒၣ်လၢတၢ်အိၣ်ဖှိၣ်တဖုလၢပဝဲသ့ၣ်တဖၣ် ပမၤသကိးတၢ် ပကထံၣ်ဘၣ်ဘၣ်သ့ၣ်သ့ၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. လၢခံတဖုန့ၣ်တၢ်မနုၤလဲၣ်, စးထီၣ်အခါဒုးမၤဝဲဒၣ်အသကိး, မၤဝဲဒၣ်လၢာ်သူၣ်လၢာ်သးလီၤ. ဘၣ်ဆၣ်လၢခံဟါမၢ်ကွံာ် အခီပညီအဖၠါရှုံးကွံာ်သး, ပှၤဝဲဒၣ်ဒ်န့ၣ်တဖုစ့ၢ်ကီးန့ၣ်လီၤ. လၢခံကတၢၢ်တဖုဒုးမ့ၢ်ဒၣ် ပှၤလၢအစးထီၣ်မၤဝဲအဂ့ၤကတၢၢ်, ဒီးမၤဝဲတုၤလၢအကတၢၢ်အဂ့ၤကတၢၢ်န့ၣ်လီၤ. ကစၢ်ယွၤဘၣ်အသးလၢပှၤဒ်န့ၣ်သ့ၣ်တဖၣ်န့ၣ်လီၤ. အဃိန့ၣ် တနံၤညါအံၤ လၢပှၤအါမံၤ ပှၤအါကလုာ်အကျါန့ၣ် ပဝဲလၢအမ့ၢ်ဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤ တၢ်အရ့ဒိၣ်ကတၢၢ်န့ၣ်မ့ၢ်ဒၣ် ပဘၣ်ပလီၢ်ပသး လၢပဂ့ၢ်ပကျိၤ ဒ်သိးပဝဲသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ် လၢအကဲထီၣ်ဒိဂ့ၤတဲာ်ဘၣ်လၢတၢ်ကိးမံၤဒဲးန့ၣ်လီၤ. အဃိန့ၣ် တနံၤအံၤဘၣ်ဃးဒီးတၢ်ဂ့ၢ်အံၤန့ၣ် အဲၣ်ဒိးမၤလိသကိးတၢ်ဂ့ၢ်ဖိခံခါ လၢဘၣ်ဃးဒီးတၢ်ထံၣ်လီၤပသးန့ၣ်လီၤ. အဃိသတးန့ၣ် တၢ်ဂ့ၢ်တၢတခါလၢပအဲၣ်ဒိးဟံးန့ၢ်ဝဲဒၣ်တၢ်ဂ့ၢ်အခိၣ်သ့ၣ်န့ၣ် တၢ်လၢပှၤကညီန့ၣ် တၢ်အရ့ဒိၣ်ကတၢၢ်န့ၣ် လံာ်စီဆှံတဲပှၤတဂီၤညါအံၤမ့ၢ်ဒၣ်ပနီၢ်ကစၢ်လီၤ. အဃိန့ၣ် တၢ်ဂ့ၢ်တၢတခါလၢတနံၤအံၤပကဟံးန့ၢ်သကိး ဒီးပာ်သူၣ်ပာ်သးန့ၣ် မ့ၢ်ဝဲဒၣ် ဆီတလဲပတၢ်ထံၣ်လီၤပသးလၢအတဂ့ၤတက့ၢ်. တၢ်ဂ့ၢ်ညီညီဖိလီၤ. ဆီတလဲပတၢ်ထံၣ်လီၤပသးလၢအတဂ့ၤတဖၣ်တက့ၢ်. ပမ့ၢ်ကွၢ်ဒၣ်ဖဲယံးရမံယၤ အဆၢဒိၣ် 1 အဆၢဖိ 4 န့ၣ် မ့ၢ်စ့ၢ်ကီးဝဲဒၣ်ပဝဲဖံၣ်ဖိဃီဖိအမီထိၣ်, ဒီးပရူးအီၤကိးမုၢ်ဒီးဟါန့ၣ် မ့ၢ်လံာ်စီဆှံတဆၢန့ၣ်လီၤ. တဲဝဲဒၣ်ဒ်လဲၣ်. ယွၤအကလုၢ်ဘၣ်ယၤဒီးစံးဝဲဒၣ်, လၢယတချုးတ့လီၤဒံးနၤလၢပှၤဟၢဖၢပူၤန့ၣ် ယသ့ၣ်ညါနၤ, ဒီးနတချုးဟဲထီၣ်ဒံးဘၣ်လၢပှၤဒၢလီၢ်ပူၤန့ၣ်ဘၣ်ဒီး, ယပာ်နၤလီၤဆီဒၣ်တၢ်လၢနၤ, ယပာ်နၤလီၤဆီဒၣ်တၢ်ဒီးပာ်နၤလၢဝံတဂၤ လၢပှၤကလုာ်တဖၣ်အဂီၢ်လီၤ. ဒီးယစံးအလၤကစၢ်ဧၢ, ယကတိၤတၢ်တသ့ဘၣ်, ကွၢ်ကွၢ်, ယမ့ၢ်ဖိသၣ်တဂၤလီၤ. ဒီးယွၤစံးဘၣ်ယၤ, စံးလၢနမ့ၢ်ဖိသၣ်န့ၣ်တဂ့ၤ. အဂ့ၢ်ဒ်အံၤ, နဘၣ်လဲၤဆူကယဲၢ်ပှၤလၢယမၢလီၤနၤဆူအအိၣ်, ဒီးနဘၣ်ကတိၤကယဲၢ်တၢ်လၢယမၤလိာ်နၤလီၤ. ပျံၤမဲာ်တဂ့ၤ. အဂ့ၢ်ဒ်အံၤ, ယအိၣ်ဒီးနၤဒ်သိးယကမၤပူၤဖျဲးနၤလီၤ. ယွၤစံးဝဲဒၣ်, ဒီးယွၤယူာ်ထီၣ်အစုဒီးယွၤထိးဘၣ်ယကီၢ်ခိၣ်, ဒီးယွၤစံးဘၣ်ယၤ, ကွၢ်ကွၢ်, ယပာ်တၢ်ကတိၤလၢနထးခိၣ်လံ. ကွၢ်ကွၢ်, တၢ်လၢမုၢ်မဆါတနံၤအံၤ ယပာ်နၤလၢပှၤကလုာ်တဖၣ်အဖီခိၣ်, ဒီးလၢဘီမုၢ်တဖၣ်အဖီခိၣ်, ဒ်သိးနကထဲးထီၣ်တၢ်, မၤလီၤပှီၢ်တၢ်, မၤဟးဂီၤတၢ်, ရူၢ်လီၤတၢ်, ဒ်သိးနကမၤထီၣ်တၢ်ဒီးသူၣ်တၢ်ဖျးတၢ်လီၤ. လံာ်စီဆှံတဆၢအံၤ မ့ၢ်လံာ်စီဆှံတဆၢလၢဝံယံးရမံယၤ ဖဲကစၢ်ယွၤကိးထီၣ်အခါန့ၣ် အဝဲထံၣ်လီၤသးလၢယကတိၤတၢ်တသ့ဘၣ်, ယတၢ်လၢ်တအိၣ်ဘၣ်, ယတမ့ၢ်ပှၤလၢအကြၢးဒီးနတၢ်မၤဘၣ်, ယတမ့ၢ်စ့ၢ်ကီးပှၤလၢအကူၣ်ဘၣ်ကူၣ်သ့ဘၣ်. အဃိသတးန့ၣ် ကစၢ်ယွၤဧၢ ဃုထၢယၤတဂ့ၤ. ဖဲန့ၣ်ကစၢ်ယွၤတဲလဲၣ် နမ့ၢ်ပှၤတဂၤလၢယဃုထၢနၤလၢမိၢ်ဒၢလီၢ်ပူၤလံၤလံၤ လၢနကမ့ၢ်ဝံတဂၤ လၢပှၤကလုာ်သ့ၣ်တဖၣ်လၢနကလဲၤတဲဘၣ်အီၤ ယတၢ်မ့ၢ်တၢ်န့ၣ်လီၤ. ဖဲန့ၣ်ပကထံၣ်ဘၣ်ဒၣ်ဒီး ကစၢ်ယွၤတဲအီၤဟ့ၣ်အီၤတၢ်စိတၢ်ကမီၤထဲလဲၣ်န့ၣ်တဲလဲၣ်, နကလဲၤဒီးတၢ်မနုၤ မုၢ်မဆါတနံၤယပာ်လီၤနၤလၢပှၤကလုာ်အဖီခိၣ် လၢဘီမုၢ်အဖီခိၣ်, ပှၤကလုာ်အဖီခိၣ် လၢဘီမုၢ်အဖီခိၣ်, ဒ်သိးနကထဲးထီၣ်, နကထဲးထီၣ်ကွံာ် တၢ်လၢအတကြၢးအိၣ်သ့ၣ်တဖၣ် နကထဲးထီၣ်ကွံာ်အီၤခဲလၢာ်, တကးဒံးဘၣ် နကမၤလီၤပှီၢ်ကွံာ်တၢ်လၢအကြၢးလီၤပှီၢ်သ့ၣ်တဖၣ်, ဒီးနကမၤဟးဂီၤတၢ်, ခီဖျိလၢတၢ်လၢအထီဒါယွၤသ့ၣ်တဖၣ် နကမၤဟးဂီၤအီၤ, ဒီးနကရူၢ်လီၤကွံာ်တၢ်လၢအကြၢးလီၤရူၢ်လီၤသ့ၣ်တဖၣ်, ဒီးနကမၤထီၣ်က့ၤတၢ်သီလၢနစိၤနဆၢကတီၢ်, ဒီးသူၣ်တၢ်ဖျးတၢ်န့ၣ်လီၤ. ပသရၣ်ဒိၣ် Dixon ဖဲအထံၣ်ယၤတဘျီန့ၣ် တဲဝဲဒၣ် အဲၣ်လီၤလၢဧၢ, သုဝဲဒၣ်သုစိၤခ့ သုဘၣ်ပလီၢ်သုသးဒိၣ်လီၤ. ယတဲဘၣ်မနုၤလဲၣ်တံၢ်, တဲဝဲဒၣ် လၢပဝဲသ့ၣ်တဖၣ်ပစိၤခါန့ၣ် ခိၣ်နၢ်လၢအမၤတၢ်သးခုကစီၣ်သ့ၣ်တဖၣ်အံၤန့ၣ် စံၣ်တဲၤတဲလီၤတၢ်, ဒီးတၢ်လၢအဝဲသ့ၣ်သူၣ်ထီၣ်န့ၢ်ဝဲန့ၣ် မ့ၢ်ဒၣ်နီၢ်သးအတၢ်ဒိၣ်ထီၣ်န့ၣ်လီၤ. နကွၢ်စၢ်ဘၣ်တၢ်ဘါယွၤကၠိသ့ၣ်တဖၣ်ကိးဖျၢၣ်ဒဲးလၢမဲာ်ညါန့ၣ် အိၣ်ဘှံးနံၤ တၢ်ဘါယွၤကၠိပှဲၤဝဲဒၣ် ဒီးပှၤဘူၣ်တၢ်ဘါတၢ်, ဒီးပှၤအဲၣ်ကစၢ်ယွၤပျံၤယွၤဒိၣ်မးန့ၣ်လီၤ. ကၠူၡၣ်အိၣ်ဘှံးနံၤမတၤမးတလဲၤဘၣ်. သုဝဲဒၣ်သုစိၤအံၤန့ၣ် တၢ်တာ်တၢ်ဒီးသုအါမး, သုစိၤန့ၣ်လီၤဆီဒၣ်တၢ် သုမ့ၢ်ပာ်သးန့ၣ် တၢ်သူၣ်ထီၣ်သ့ၣ်တဖၣ်အစိၤန့ၣ်လီၤ. ခိၣ်နၢ်သ့ၣ်တဖၣ်သူၣ်ထီၣ်တၢ်, ခိၣ်နၢ်သ့ၣ်တဖၣ်ဘှီထီၣ်တၢ်, ခိၣ်နၢ်သ့ၣ်တဖၣ်ဂုာ်ကျဲးစၢးလၢတၢ်ဒိၣ်ထီၣ်ထီထီၣ်ဒီးသူၣ်ထီၣ်ဝဲဒၣ်တၢ်သူၣ်ထီၣ်သ့ၣ်တဖၣ်လီၤ. ဘၣ်ဆၣ် ပာ်သူၣ်ပာ်သး တၢ်သူၣ်ထီၣ်သ့ၣ်တဖၣ်အါထီၣ်, တၢ်မၤဂုၤထီၣ်ပသီတၢ်သ့ၣ်တဖၣ်အါထီၣ်ဘၣ်ဆၣ်, တၢ်ဘါယွၤကၠိတၢ်သူၣ်ထီၣ်ကိးဖျၢၣ်ဒဲးန့ၣ် တပှဲၤလၢၤဘၣ်. နီၢ်သးအတီၤလီၤတူာ်ဝဲဒၣ်လံန့ၣ် ပလီၢ်သုသးတက့ၢ်. အအံၤမ့ၢ်တၢ်တခါလၢ Billy Graham စ့ၢ်ကီးတဲဝဲဒၣ်ဒ်လဲၣ်. တဲဝဲဒၣ် ခိၣ်နၢ်သ့ၣ်တဖၣ်တနံၤညါအံၤမၤဝဲဒၣ်တၢ်ဃူတၢ်ဖိးလၢ ခံဆ့ၣ်နီၤအဖီခိၣ်, အဝဲသ့ၣ်တဖၣ်ဆဲးလီၤဝဲဒၣ်စုမုၢ်ကျၢၤလီၤ. ဘၣ်ဆၣ်တၢ်ဃူတၢ်ဖိးကစၢ်လၢအမ့ၢ်ဒၣ်ခရံာ်အံၤန့ၣ် ပာ်ဝဲဒၣ်လၢတၢ်ချၢန့ၣ်လီၤ. အဃိသတးတနံၤအံၤတၢ်ဃူတၢ်ဖိးအိၣ်ဝဲဒၣ်တသ့ဘၣ်အဂ့ၢ်ဒ်လဲၣ် လၢတၢ်မၤသကိးတၢ်အပူၤန့ၣ် ခရံာ်တပာ်ဝဲဒၣ်အဃိန့ၣ်လီၤ. အဃိတနံၤညါအံၤတၢ်အိၣ်မူလၢခရံာ်တပာ်ဘၣ်န့ၣ် ပကထံၣ်ဘၣ်ဝဲဒၣ်လၢ တၢ်လီၤဟိ, တၢ်အိၣ်မူလၢခရံာ်တဖၣ်န့ၣ် တၢ်ဂုၤထီၣ်ပသီထီၣ်တမၤသးဘၣ်. အဃိတနံၤအံၤပဝဲသ့ၣ်တဖၣ် လၢပစိာ်ဝဲဒၣ် ယွၤအကလုၢ်ကထါအံၤ ပဝဲကိးဂၤဒဲးအံၤန့ၣ် တနံၤအံၤပာ်သူၣ်ပာ်သး လၢပဝဲသ့ၣ်တဖၣ်ပတၢ်ဖံးတၢ်မၤ လၢပဝဲသ့ၣ်တဖၣ်ပစိၤဆၢကတီၢ်ခဲအံၤန့ၣ် ကစၢ်ယွၤဃုထၢပှၤဒီးပာ်လီၤပှၤဒ်ဝံယံးရမံယၤ လၢပကမၤထီၣ်က့ၤတၢ်သ့ၣ်တဖၣ် ပကဘၣ်မၤရူၢ်လီၤတၢ်သ့ၣ်တဖၣ် အဂ့ၢ်ဒ်လဲၣ်. ကစၢ်ယွၤအိၣ်ဒီးတၢ်တိာ်လၢလၢပှဲၤပှဲၤ လၢတ့လီၤပှၤလၢမိၢ်ဒၢလီၢ်ပူၤလံၤလံၤန့ၣ်လီၤ. အဃိတဘၣ်ဆိကမိၣ်စံးလီၤပသး နီၢ်ဆံကိနီတဘျီတဂ့ၤ. အဂ့ၢ်ဒ်လဲၣ်, ပဝဲသ့ၣ်ကိးဂၤဒဲးန့ၣ် ပမ့ၢ်ကွၢ်ဒၣ်လၢ 1 မိၤၡ့ 2 အဆၢဖိ 7 န့ၣ်, ကစၢ်ယွၤတ့လီၤပှၤဒ်အက့ၢ်အဂီၤ, ဒီးအူနုၢ်တၢ်အသါလၢ ပဝဲသ့ၣ်တဖၣ်ပူၤအဃိသတးန့ၣ်, ပမ့ၢ်ပှၤသ့ၣ်တဖၣ်လၢယွၤတ့အီၤလၢအစုကိးဂၤဒဲး, လၢအိၣ်ဒီးတၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကတဲာ်ကတီၤန့ၢ်ပှၤကိးဂၤဒဲးန့ၣ်လီၤ. အဃိသတးန့ၣ် မ့ၢ်တၢ်တခါလၢပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးန့ၣ်လီၤ. ယဖးဘၣ်တၢ်ဂ့ၢ်ဖိတခါ, ကၠိတဖျၢၣ်လၢအမံၤဟူဝဲဒၣ်လၢ ကၠိဖိသ့ၣ်တဖၣ်အနၢ်က့ၤဒိၣ်မး, သရၣ်မတၤမၤတအဲၣ်ဒိးလဲၤလီၤလၢကၠိတဖျၢၣ်န့ၣ်လၢၤဘၣ်. အဂ့ၢ်ဒ်လဲၣ် ခီဖျိကၠိဖိသ့ၣ်တဖၣ်ကၢၣ်, ကၠိဖိသ့ၣ်တဖၣ်တကျဲးစၢးတၢ်ဘၣ်. တနံၤန့ၣ် သရၣ်မုၣ်တဂၤ အဝဲဒၣ်လဲၤတုၤဝဲဒၣ်လၢကၠိတဖျၢၣ်န့ၣ်, ဒီးအဝဲဒၣ် ထံၣ်ဝဲဒၣ်ကၠိဖိသ့ၣ်တဖၣ်ဒ်အဝဲနၢ်ဟူဝဲဒၣ်တၢ်ကစီၣ်အသိးဒီး တၢ်လၢပှၤကညီန့ၣ် နလဲၤတတုၤဒံးဘၣ်ဘၣ်ဆၣ် အဝဲသ့ၣ်အကစီၣ်န့ၣ် နနၢ်ဟူဆိလီၤ. နနၢ်ဟူဆိပံသးလီၤ. အဂ့ၢ်ဒ်လဲၣ် ဒ်အဝဲနၢ်ဟူဆိဃာ်ဝဲန့ၣ် အဝဲဒၣ် လဲၤဒီးထံၣ်ဝဲဒၣ်စဲဃဲးလီၤ. တကမၣ်နီတဘီဘၣ် ပှၤတဲဒၣ်ဘၣ်ခဲလၢာ်လီၤ. ဖဲန့ၣ်အဝဲဒၣ်တဲဒၣ်ဒ်လဲၣ်, လဲၤနုာ်ဝဲဒၣ်လၢ class အဆိကတၢၢ်တနံၤန့ၣ် လဲၤဟ့ၣ်ဝဲဒၣ်ကၠိဖိသ့ၣ်တဖၣ်လံာ်ခီဖျိခံခီလီၤ. တၢတခီန့ၣ်တၢ်မနုၤလဲၣ်, ဟ့ၣ်လီၤဒၣ်ကၠိဖိသ့ၣ်တဖၣ်ဘျီတဲအကွဲးလီၤ, တၢ်လၢသုတအဲၣ်ဒိးမၤသ့ၣ်တဖၣ်, တၢ်လၢသုမၤအီၤတနၢၤသ့ၣ်တဖၣ်, တၢ်လၢ ကဲထီၣ်တၢ်ကီတၢ်ခဲလၢသုဂီၢ်သ့ၣ်တဖၣ် ကွဲးလီၤ. ဖဲန့ၣ်ကၠိဖိတနီၤန့ၣ်ကွဲးဒၣ် ယတအဲၣ်ဒိးထီၣ်ကၠိဘၣ်. တနီၤကွဲးဒၣ် ယတအဲၣ်ဒိးဖးလံာ်လၢၤဘၣ်. တနီၤကွဲးဒၣ် ယကၢၣ်ဖးလံာ်လံ. တနီၤတဲဒၣ် ယကိးမံတန့ၢ်ဘၣ်. ယတၢ်အိၣ်ဒၣ်ထဲတၢ်လၢအဝဲသ့ၣ်မၤဝဲတန့ၢ် မၤဝဲတန့ၢ် မၤဝဲတန့ၢ် အတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကွဲးလီၤဝဲဒၣ်လၢလံာ်ဘ့ၣ်လိၤပှဲၤ, ဘျီန့ၣ်သရၣ်မုၣ်သ့ကွံာ် သရၣ်မုၣ်သ့ကွံာ်, အဘျီသရၣ်မုၣ်ဟံးထီၣ်ဝဲဒၣ် ပေါက်တူ ဘျီကိးထီၣ်ကၠိဖိသ့ၣ်တဖၣ်ခဲလၢာ်ဘျီ တဲပကလဲၤလၢတၢ်သွၣ်ခိၣ်, ကၠိဖိသ့ၣ်တဖၣ် သရၣ်မုၣ်ဟဲသိၣ်လိတၢ်မၤသး တလဲၤဘူးလၢတၢ်သွၣ်ခိၣ်နီတဘျီဘၣ်. ဘၣ်ဆၣ်အံၤတဂၤလဲၤကိးလၢတၢ်သွၣ်ခိၣ်ဘျီန့ၣ် လဲၤလဲၤဘျီမၤတၢ်မနုၤလဲၣ်, သရၣ်မုၣ်ခူၣ်ဝဲဒၣ်တၢ်ပူၤတပူၤ ခူၣ်ဝဲဒၣ်တၢ်ပူၤတပူၤလီၤ မုၢ်ကၠိဖိသ့ၣ်တဖၣ်လံာ်လၢအဝဲသ့ၣ်ကွဲးဝဲဒၣ် လၢယကၢၣ်ဖးလံာ် တအဲၣ်ဒိးကဲထီၣ်တၢ်မနုၤမးဘၣ်ဧါ, တနီၤနီၤန့ၣ်ကွဲးဒၣ်အမျိုးမျိုးသ့ၣ်တဖၣ်အံၤန့ၣ်, သရၣ်မုၣ်ခူၣ်တၢ်ပူၤဘျီန့ၣ်ခူၣ်လီၤဝဲဒၣ်, တဲဒၣ်အခ့ ပကခူၣ်လီၤတၢ်မနုၤလဲၣ်, ပကခူၣ်လီၤတၢ်မနုၤလဲၣ် တၢ်လၢသုတအဲၣ်ဒိးမၤသ့ၣ်တဖၣ်အံၤန့ၣ်, ပကခူၣ်လီၤခဲလၢာ်ခဲဆ့ တၢ်လၢပှၤခူၣ်လီၤတၢ်မ့ၢ်ဝံၤန့ၣ် မူဒံးဧါ, တမူလၢၤဘၣ်, သရၣ်မုၣ်တၢ်ဝဲခူၣ်လီၤန့ၣ် ပှၤသံလီၤ, သရၣ်မုၣ်ခူၣ်လီၤဝံၤ ဟဲက့ၤ, သရၣ်မုၣ်တဲလံာ်အိၣ်တ့ၢ်တခီဒံးတမ့ၢ်ဧါ, အိၣ်တ့ၢ်, ကွဲးလီၤတၢ်လၢ သုကကဲထီၣ်သ့ၣ်တဖၣ်, တနီၤကွဲးယအဲၣ်ဒိးကဲထီၣ်ဒၣ်သုးခိၣ်, တနီၤကွဲးယအဲၣ်ဒိးကဲထီၣ်ဝဲဒၣ် president, တနီၤယအဲၣ်ဒိးကွဲးဒီးပှၤကူၣ်လိာ်တၢ်, တၢ်လၢအဝဲသ့ၣ်အဲၣ်ဒိးကဲထီၣ်ခဲလၢာ်န့ၣ် အဝဲသ့ၣ်ကွဲးလီၤဝံၤဘျီန့ၣ်, သရၣ်မုၣ်ကျးန့ၢ်အီၤလၢတီၤကၠိအမဲာ်ညါ စးထီၣ်ဖဲန့ၣ်န့ၣ် ကၠိဖိသ့ၣ်တဖၣ်န့ၣ်, သရၣ်မုၣ်တဲအီၤကဲ မုၢ်တနံၤန့ၣ် တၢ်လၢပလဲၤခူၣ်လီၤဝံၤန့ၣ် မူထီၣ်သ့ဒံးဧါ, တသ့လၢၤဘၣ်အဃိသတး တနံၤအံၤအိၣ်တ့ၢ်ဒၣ်တၢ်မနုၤလဲၣ်, တၢ်လၢပကဘၣ်မၤအီၤသ့ၣ်တဖၣ် စးထီၣ်ဖဲန့ၣ် ကၠိတဖျၢၣ်အံၤန့ၣ် အမံၤဂ့ၤက့ၤ ဒီးကဲထီၣ်က့ၤဝဲဒၣ် ကၠိလၢအဖျိးစိတဖျၢၣ်န့ၣ်လီၤ. အဃိတနံၤညါအံၤ တၢ်ဒိၣ်ထီၣ်ထီထီၣ်ဒီးတၢ်ဆံးလီၤစှၤလီၤန့ၣ် အိၣ်ဒၣ်လၢပပူၤလီၤ. တဟဲလၢတၢ်ချၢဘၣ်. နမ့ၢ်အဲၣ်ဒိးဂုၤထီၣ်ပသီထီၣ်စ့ၢ်ကီး တၢ်တခါအံၤအိၣ်လၢနပူၤလီၤ. နမ့ၢ်အဲၣ်ဒိးဆံးလီၤစှၤလီၤစ့ၢ်ကီး မ့ၢ်ဒၣ်တၢ်တခါအံၤအိၣ်ဝဲဒၣ်လၢနပူၤလီၤ. ပှၤပၢတၢ်စီၤပၤ Louis 16 အဝဲဒၣ်ဒုၣ်ဒါဖီၣ်န့ၢ်အီၤ ဒုၣ်ဒါဖီၣ်န့ၢ်အီၤ ကွဲန့ၢ်လွဲန့ၢ်အီၤ အဝဲဒိၣ်တၢ်ဂ့ၤ, ကွဲန့ၢ်လွဲန့ၢ်အီၤလၢတၢ်မူၤတၢ်ဘှီး, ကွဲမုာ်ကွဲန့ၢ်အီၤလၢတၢ်ကသံၣ်ဃ့သ့ၣ်တဖၣ်, အကလုာ်အကလုာ်အမျိုးမျိုး, အဝဲဒၣ်လၢဝးတမၤဘၣ်အၢအသးဘၣ် တအိၣ်ဝဲဘၣ်. အဝဲဒၣ်သ့ၣ်ညါလီၤအသးကျၢၤမုဆူတခါ ယတမ့ၢ်ပှၤလၢကဘၣ်အိၣ်တၢ်အီၣ်တၢ်ဒီးတၢ်အိၣ်မူဟးဂီၤလၢဃိာ်ပူၤဘၣ်. ယကဘၣ်မ့ၢ်စီၤပၤလၢမုၢ်တနံၤကဲထီၣ်က့ၤ ယပၢ်အလီၢ်န့ၣ်လီၤ. ပှၤလ့ပစီအီၤဒ်လဲၣ်, ပှၤမၤကွၢ်အီၤဒ်လဲၣ်, အဝဲဒၣ်အသးတဟးဂီၤဘၣ်. မ့မ့ၢ်တခီတၢ်မနုၤလဲၣ်, မုၢ်တနံၤ ယကဘၣ်ကဲထီၣ်စီၤပၤဒီးအဝဲဒၣ်ကဲထီၣ်စဲဃဲး, ဟဲက့ၤထီၣ်ကဲထီၣ်ဘၣ်က့ၤဒၣ်အပၢ်အလီၢ်ထူၣ်ဖျဲးထီၣ်ဒီးကဲထီၣ်က့ၤဒၣ် Louis XVI န့ၣ်လီၤ. ကစၢ်ခရံာ် အဝဲဒၣ်မ့ၢ်ကစၢ်တဂၤလၢအဟဲ ဒီးဟံးန့ၢ်ပှၤကညီအက့ၢ်အဂီၤ, တၢ်လၢကစၢ်ခရံာ်န့ၣ် အဝဲဒၣ်မၤပှဲၤသးလၢကစၢ်အကလုၢ်ကထါအဃိ မုၣ်ကီၤလံၢ်ဖဲ မုၣ်ကီၤလံၢ်ဟဲလ့ပစီတဘျီဂ့ၤတဘျီဂ့ၤန့ၣ် အဝဲဒၣ်တြီဆၢက့ၤဝဲဒၣ်အဂ့ၢ်ဒ်လဲၣ်, အဝဲသ့ၣ်ညါလီၤအသး လၢအမ့ၢ်ယွၤအဖိခွါန့ၣ်လီၤ. အဃိတနံၤအံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်အရ့ဒိၣ်တၢ်လၢတနံၤညါအံၤ ပတၢ်ထံၣ်ကဆီတလဲ လၢပတၢ်ဂံၢ်စၢ်ဘါစၢ်ဆူတၢ်ဂံၢ်ဆူၣ်ဘါဆူၣ်န့ၣ်မ့ၢ်ဒၣ် ပဘၣ်သ့ၣ်ညါလီၤ ပသးလၢပမ့ၢ်မတၤလဲၣ်န့ၣ်လီၤ. ထိၣ်အိၣ်ဝဲဒၣ်တဘ့ၣ်, တနံၤပှၤထူစံာ်တဂၤလဲၤ ဒီးအဝဲထံၣ်ဝဲဒၣ် ထိၣ်သွံဖိတခါအကျါန့ၣ် ထိၣ်ဟဲက့ၤစိာ်ဝဲဒၣ်ထိၣ်ဒံၣ်တဖျၢၣ် ဒီးဟဲက့ၤပာ်ဟုဝဲဒၣ်လၢ အဆီဖိပံသ့ၣ်တဖၣ် လၢတချုးဖးထီၣ်ဒံးအကျါန့ၣ်, ဟဲက့ၤစိာ်တၢ်ဒံၣ်တဖျၢၣ် ဆၢကတီၢ်ဘၣ်ဆီမိၢ်ဟူဒီးဖးထီၣ်ခဲလၢာ်လီၤ. မ့ၢ်ဝဲဒၣ်တၢ်မနုၤအဒံၣ်န့ၣ် မ့ၢ်လံာ်ကြီကြၢး, တၢ်လၢလံာ်ကြီကြၢး အဝဲဒၣ်ဆီမိၢ်ဟူအီၤဖးထီၣ်ဒီးဟးပိာ်ဒၣ်ဆီဖိအခံလီၤ. ဟးပိာ်ဒၣ်ဆီဖိအခံဒီးန့ၣ် အဝဲဒၣ်ကွၢ်လီၤသး တဒ်သိးဆီဘၣ်ဒ်သ့ၣ်ညါဝဲ, ဘၣ်ဆၣ်န့ၣ် ဒိၣ်ထီၣ်ဒၣ်ဒီးဆီဖိပံန့ၣ် အမိၢ်ကိးဝဲဒၣ်ဆီလၢအမိၢ်, ကိးဝဲဒၣ်ဆီဖိလၢအဒီပုၢ်ဝဲၢ်, ဒီးအဝဲဒၣ်န့ၣ် ပကထံၣ်ဘၣ်ဝဲဒၣ်လၢ အဝဲဒၣ်န့ၣ်ဒိၣ်ထီၣ်ကဆီဆီကွၢ်လီၤသး ယတမ့ၢ်ဆီမါဒ်သ့ၣ်ညါဝဲဒၣ်, ဘၣ်ဆၣ်အမ့ၢ်တၢ်မနုၤလဲၣ်အီၤတသ့ၣ်ညါလီၤသး. တနံၤအံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤစ့ၢ်ကီး, တဘျီဘျီ စီၤမိၤၡ့လၢအစိာ်ဝဲဒၣ် တၢ်မၤလိာ်အထံၣ် 10 အံၤဒၣ်လဲာ် ဟဲက့ၤလီၤန့ၣ် အမဲာ်ကပြုၢ်ကပြီၤတုၤဒၣ်လဲာ်လၢပှၤဂီၢ်မုၢ်သ့ၣ်တဖၣ်ကွၢ်အီၤတဘူၣ်ဘၣ်. ယဖးဝဲဒၣ်လံာ်စီဆှံတဆၢန့ၣ်ဘျီန့ၣ် တၢ်သိၣ်လိဟဲနုာ်လီၤလၢယပူၤတၢ်မနုၤလဲၣ်, တနံၤညါအံၤနစိာ်ခရံာ်တမ့ၢ်ဧါ. တနံၤညါအံၤနသးအုးစိာ်ယ့ၣ်ၡူးအမံၤလၢသုသိးတမ့ၢ်, နစိာ်ယ့ၣ်ၡူးဒီးဘၣ်မနုၤအဃိနဘၣ်သးအံၣ်သးဆံးလဲၣ်. နစိာ်ယ့ၣ်ၡူးဒီးဘၣ်မနုၤအဃိနဘၣ်ရှုံးလဲၣ်. နစိာ်ယ့ၣ်ၡူးဒီးဘၣ်မနုၤအဃိနထံၣ်လီၤနသးလၢနအိၣ်ဘၣ်သယုၢ်သညိလဲၣ်. မ့ၢ်စံးဒ်န့ၣ်, တနံၤညါအံၤယ့ၣ်ၡူးလၢနစိာ်အီၤန့ၣ် မ့ၢ်အီၤယွၤတဂၤလၢပကိးဝဲဒၣ် မ့ၢ်ယ့ၣ်ၡူးလၢအမ့ၢ်ဝဲဒၣ် မ့ၣ်ၡံအၤကစၢ်ကစီဒီဧါ. အဃိသတးတနံၤညါအံၤန့ၣ် စိာ်ယ့ၣ်ၡူးအမံၤလၢသုသိးတၢ်နါလၢပျံၤအီၤ, ကစၢ်ယ့ၣ်ၡူးခရံာ်အမံၤအိၣ်ဝဲဒၣ်လၢတၢ်ခဲလၢာ်အဖီခိၣ်လီၤ. အဃိသတးန့ၣ် တၢ်သးအံၤလၢပသးဝဲဒၣ်ဆူ stay နအိၣ်လၢကလံၤမုၢ်လပီသ့ၣ်တဖၣ်အံၤအဖီခိၣ် ခီဖျိလၢခရံာ်အိၣ်ဝဲဒၣ်လၢတၢ်သ့ၣ်တဖၣ်အံၤအဖီခိၣ်အဃိန့ၣ်လီၤ. နစိာ်ယ့ၣ်ၡူးအဃိ, တနံၤညါအံၤနမ့ၢ်ရှုံး, နစိာ်ယ့ၣ်ၡူးအဃိ နမ့ၢ်အိၣ်ဒီးတၢ်သူၣ်အံၣ်သးဆံးဒ်တနံၤညါအံၤ တၢ်ကမၤအသးတခါခါလံ. အဃိသတးမုၢ်ဂၤထိၣ်တဘ့ၣ်န့ၣ် အဝဲဒၣ် ပိာ်ဝဲဒၣ်ဆီဖိသ့ၣ်တဖၣ်အခံ ကွၢ်လီၤသးဒ်တမ့ၢ်ဆီမါဘၣ်, ဘၣ်ဆၣ်အတၢ်မ့ၢ်တၢ်မနုၤလဲၣ်န့ၣ်တသ့ၣ်ညါဝဲဘၣ်. ဖဲအဝဲဒၣ်အဒံးဆှံထီၣ်ဝဲဒၣ်အစိာ်န့ၣ် တဲဝဲဒၣ်အကစၢ်န့ၣ် လဲၤစိာ်ထီၣ်လၢ ဟံၣ်ခၣ်မူအဖီခိၣ်န့ၣ်, ဟံၣ်ခၣ်မူအဖီခိၣ်ဘျီန့ၣ် ဟံၣ်ခိၣ်ဒူအဖီခိၣ်န့ၣ် ကွဲဝဲဒၣ် ကွၢ်ဝဲဒၣ်ထိၣ်တဘ့ၣ်အမဲာ်ဒီးတဲဝဲဒၣ်ဒ်လဲၣ်, လံာ်ကြီကြၢး နၤမ့ၢ် နတမ့ၢ်ဆီဖိဘၣ်. ဆီဖိန့ၣ် အဝဲသ့ၣ်ဟးဃုအီၣ်စၢ်, နဲနကဘၣ်ယူၤလၢတၢ်ဖးဖီ, ဒီးပသ့ၣ်ညါတၢ်လၢလံာ်ကြီကြၢးန့ၣ် အဝဲဒၣ်ယူၤဝဲဒၣ်တမံၤလၢ်တမံၤလၢ်န့ၣ် လဲၤဝဲဒၣ်လၢ 60 ဒီး 80 အဝဲသ့ၣ်အိၣ်လၢကလံၤအဖီခိၣ်ဒီးကလံၤ ဒီးအဝဲသ့ၣ်ယူၤတၢ်န့ၣ် အပ့ၢ် 80 ဒၣ်လဲာ်န့ၣ် အဝဲသ့ၣ်ကွၢ်လီၤဝဲဒၣ်လၢတၢ်ပျၢ်န့ၣ် ထံၣ်ဝဲဒၣ်ရှဲရှဲန့ၣ်လီၤ. မံၤလၢ် 80 ဃၣ်ဃၣ်န့ၣ် အဝဲသ့ၣ်ထံၣ်ဝဲဒၣ်ဒၣ်လဲာ်န့ၣ်လီၤ. အဃိသတးန့ၣ် တနံၤညါအံၤန့ၣ် တၢ်လၢပဝဲသ့ၣ်တဖၣ် အဝဲဒၣ်အသရၣ်တဲ အကစၢ်တဲအီၤ နတမ့ၢ်ဆီဖိဘၣ်, နကဘၣ်ယူၤလီၤအကစၢ်တ့ၢ်လီၤအီၤ လၢဟံၣ်ခိၣ်ဒူဖီခိၣ်န့ၣ် အဝဲဒၣ်နကိၢ်တဲဂၤဒိၣ်ထီၣ်ဒၣ်ဒီးဆီဖိမါတသ့ၣ်ညါဘၣ်ယူၤနီတဘျီန့ၣ် လီၤတဲာ်ဆါမးန့ၣ်လီၤ. တသ့ၣ်ညါလီၤအသးဒံးဘၣ် ဆါလံ. လၢခံတလါန့ၣ် အကစၢ်လဲၤကိးထီၣ်လၢကစၢၢ်ဖးထီတဖျၢၣ်အဖီခိၣ်, တဲဒၣ်လံာ်ကြီကြၢးဧၢ, နတမ့ၢ်ဆီဖိဘၣ်နီၤ, နကဘၣ်ယူၤဝဲဒၣ်လၢတၢ်ဖးဖီ, နကဘၣ်ယူၤဝဲဒၣ်လၢတၢ်အထီန့ၣ်လီၤ. ဖဲန့ၣ်အဝဲဒၣ်ကွၢ်ဝဲဒၣ် ကစၢၢ်ဖးထီတဖျၢၣ်မံလီၤတဲာ်ဒ်သံလီၤ. အဝဲဒၣ်အကစၢ်တ့ၢ်လီၤအီၤန့ၣ်လီၤ. အကစၢ်တ့ၢ်လီၤဒၣ်မးတယုၢ်ပူၤနီတဘျီန့ၣ် တဂုာ်ကျဲးစၢးယၤထီၣ်ဒံးဆ့ဘၣ်. ဘၣ်ဆၣ်ကွၢ်အံၤအံၤ တၢ်တခါအံၤထီနၤလဲၣ်. ယမ့ၢ်တယူၢ်ဒုးယကသံလီၤ. ဖဲန့ၣ်တလၢ်ကွၢ်ဝဲဒၣ်အဒံဆ့, တလၢ်ကွၢ်ဒၣ်အဒံဆ့လီၤသ့ၣ်ညါ အဝဲတလီၤလၢၤဘၣ်. အိ ယတမ့ၢ်လံာ်ကြီကြးဘၣ် ယတယူၢ်နီတဘျီအလီၤဒီးလီၤ. ဖဲန့ၣ်အဝဲမ့ၢ်တလၢ်ကွၢ်အဒံဆ့သ့ၣ်ညါတလီၤလၢၤဘၣ်. ဖဲန့ၣ်ဘျီသ့ၣ်ညါဝဲဒၣ်လံ, ယမ့ၢ်တဝၢ်ယဒံဆ့, ဒီးယမ့ၢ်ပာ်ဒၣ်ယသးလၢဆီဖိဒုးယကသံလီၤ. ဖဲန့ၣ်အဝဲဒၣ်ဝၢ်ထီၣ်အဒံဆ့ဒီး ထီၣ်ဝဲဒၣ်ဒီး အကစၢ်ကွၢ်ထွဲအပှဲၤဒီးတၢ်နံၤကမှံန့ၣ်လီၤ. တနံၤညါအံၤနမ့ၢ်ကစၢ်ယွၤအဖိလၢကစၢ်ယွၤတ့အီၤလၢစုဒီးအုနုာ်တၢ်အသါန့ၣ်လီၤ. နမ့ၢ်ကစၢ်ယွၤအဖိလၢကစၢ်ယွၤပှ့ၤက့ၤအီၤအဃိ နမ့ၢ်ကစၢ်ယွၤတၢ်ခံဘျီလံနီၤ, နတသ့ၣ်ညါလီၤနသးဒ်အံၤ, နမ့ၢ်ကစၢ်ယွၤတၢ်ခံဘျီလံနီၤ, ကစၢ်ယွၤပှ့ၤက့ၤကဒီးနၤတဘျီလံ. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ်အံၤန့ၣ် တၢ်သ့ၣ်ညါလီၤက့ၤပသးမ့ၢ်လီၤတံၢ်လံန့ၣ်, တနံၤညါအံၤ ကလုာ်ဂၤသ့ၣ်တဖၣ်တဲဒၣ်, ပှၤကညီကလုာ်အံၤမ့ၢ်သ့ၣ်ညါလီၤသးလၢအမ့ၢ်ပှၤကညီန့ၣ် နမၤအီၤတနၢၤလၢၤဘၣ်. ပှၤကညီကလုာ်အါကံ မ့ၢ်ပာ်ဖှိၣ်ထီၣ်သးမ့ၢ်န့ၢ်န့ၣ် တနံၤညါအံၤတၢ်ဃူတၢ်ဖိးအသဟီၣ်အဆူၣ်ကတၢၢ်လီၤ. ဘၣ်ဆၣ်ပှၤကညီတသ့ၣ်ညါလီၤသးလၢပှၤကညီဘၣ်. ဆိကမိၣ်လီၤသးလၢကလုာ်အဂၤ, ဆိကမိၣ်သးလၢဒ်န့ၣ်ဒ်န့ၣ် တုၤမုၢ်မဆါနံၤ ပာ်ဖှိၣ်သးဒီးတသ့ၣ်ညါလီၤအသးဒံးဘၣ်. အဃိသတးန့ၣ် ပကထံၣ်ဘၣ်ဝဲဒၣ်စ့ၢ်ကီးလၢလံာ်စီဆှံအပူၤ, ဖဲ 4 မိၤၡ့အဆၢဒိၣ် 13 ဖဲန့ၣ် ပကထံၣ်ဘၣ်ဝဲဒၣ်, ဖဲပှၤအံၣ်စရ့လးဖိသ့ၣ်တဖၣ်လဲၤကွၢ်ဝဲဒၣ်ကီၢ်တၢ်စံးပာ်အဆၢကတီၢ်န့ၣ်, 4 မိၤၡ့ 13 ပထံၣ်ဘၣ်စ့ၢ်ကီးဝဲဒၣ် ဖဲန့ၣ်ဖျါဖျါရှဲရှဲလီၤ. တၢ်လၢပှၤအံၣ်စရ့လးဖိန့ၣ် ကစၢ်ယွၤကိးထီၣ်အီၤဒဲကးန့ၣ် ကဆှၢဒၣ်ဆူကီၢ်တၢ်စံးပာ်န့ၣ်သ့ၣ်ညါဝဲ ဘၣ်ဆၣ်ဖဲအဝဲသ့ၣ်လဲၤတၢ်ဒီးကစၢ်ယွၤအနံၣ် 40 န့ၣ် ဟဲထီၣ်ဝဲဒၣ်တၢ်ကလၢ်ဘၣ်ဘီတၢ်ဂုၤကစွါဖဲန့ၣ်န့ၣ် ပထံၣ်ဘၣ်လၢ အဝဲသ့ၣ်တဖၣ်တုၤလၢထံကျိယၤဒ့ၣ်အဝၤဘးခီန့ၣ် ဃ့တ့ၢ်တၢ်န့ၢ်သါတနီၤ တကးဒံးဘၣ် ဖဲစီၤယိၤၡူဆှၢအနံၣ် 40 ကဒီးန့ၣ် လဲၤကဒီးတၢ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ဖဲအကွၢ်စိဝဲဒၣ် ကီၢ်တၢ်စံးပာ်ဒီးစီၤမိၤၡ့မၢလီၤအခါန့ၣ် ပှၤ 12 ဂၤန့ၣ်အိၣ်ထဲခိၣ်နၢ်လီၤ. ဖဲန့ၣ်ပကထံၣ်ဘၣ်အဝဲသ့ၣ်လဲၤတၢ်ဒ်စီၤမိၤၡ့မၢအသိးဟဲက့ၤဝဲဒၣ်န့ၣ်, လဲၤတၢ်ဒ်သိးသိး, ဟဲက့ၤတုၤဒ်သိးသိး ဘၣ်ဆၣ်တၢ်ထံၣ်တဒ်သိးဘၣ်. တၢ်ထံၣ်တဒ်သိးဘၣ်. အဂၤ 10 အီၤတဲဝဲဒၣ် အါ, တၢ်လီၢ်ဂ့ၤမး. ဘၣ်ဆၣ်အဝဲသ့ၣ်ထံၣ်လီၤအသးလၢတၢ်မနုၤလဲၣ်, ပှၤလၢအအိၣ်ဝဲဖဲန့ၣ်သ့ၣ်တဖၣ်န့ၣ် မ့ၢ်ပှၤလၢအဒိၣ်န့ၣ်လီၤ. တနံၤညါအံၤ တၢ်ကီတၢ်ခဲန့ၣ် တဘၣ်ထိၣ်ဒီးနနီၢ်ကစၢ်အံၤ နဆံးန့ၢ်အီၤခဲလၢာ်န့ၣ်လီၤ. ဘၣ်ဆၣ်ပှၤခံဂၤလၢအမ့ၢ်စီၤယိၤၡူဒီးစီၤကၤလ့းန့ၣ် တဲဝဲဒၣ်မ့ၢ်ဘၣ်ကစၢ်ယွၤအသးဒီး ပကလဲၤထီၣ်ခဲအံၤဒီးမၤနၢၤတၢ်လီၤ. တနံၤညါအံၤ ကစၢ်ယွၤလၢအကဆှၢပှၤဒီးကဟ့ၣ်ပှၤကီၢ်တၢ်စံးပာ်န့ၣ် တမ့ၢ်ပဝဲသ့ၣ်တဖၣ်ပကဘၣ်ဒုးန့ၢ်ဘၣ်. မ့ၢ်ကစၢ်ယွၤအသးကဆှၢပှၤအဃိသတးန့ၣ် တနံၤညါအံၤမ့ၢ်ဘၣ်ကစၢ်ယွၤအသးပကဘၣ်လဲၤ. တၢ်လၢပှၤဂီၢ်မုၢ်သ့ၣ်တဖၣ်တုၤအနၢ်ဟူဝဲဒၣ်ပှၤအဂၤ 10 ဒီးပှၤခံဂၤအံၤအတၢ်ကတိၤဘျီန့ၣ် အသးလီၤဘှါဝဲတုၤဒၣ်လဲာ်လၢ ဃ့က့ၤဝဲဒၣ်တနီၤ ပူထီၣ်ဝဲဒၣ်စီၤမိၤၡ့တနီၤန့ၣ်လီၤ. အဃိတနံၤညါအံၤ နတၢ်ထံၣ်ဘၣ်သ့ၣ်သ့ၣ်ကမ့ၢ်တဂၤလီၤ. ဘၣ်ဆၣ်ပှၤအါဂၤကလီၤဃံၤလၢနလီၢ်ခံန့ၣ် ပာ်သူၣ်ပာ်သး. တနံၤညါအံၤ နဲနမ့ၢ်ခိၣ်နၢ်, နမ့ၢ်ပှၤတဂၤလၢတီခိၣ်ရိၣ်မဲတၢ်လၢဟံၣ်ပူၤန့ၣ်လီၤ. အဃိသတးန့ၣ် ယသ့ၣ်နီၣ်ထီၣ်လၢဖုမူလၢာ်လီၤ. တဲဝဲဒၣ် တၢ်မၤတၢ်သးခုကစီၣ်, ဒီးဒီတနွံန့ၣ် တၢ်လဲၤတၢ်သးခုကစီၣ်ဒီးဟဲက့ၤ, ဖဲန့ၣ်န့ၣ်သးမါအိၣ်တစူၤ, ဒီးတိၢ်စ့တပာ်လၢၤဘၣ်. တိၢ်စ့လၢအပာ်န့ၣ် နီၢ်သးလဲၤတုၤဒီးလါလဲဝံၤဒီး တၢ်ပှ့ၤနံၤတၢ်မၤတၢ်ခဲလၢာ်ခဲဆ့ ဘၣ်ဆၣ်ကျိၣ်စ့လၢကသူအဂီၢ်န့ၣ် တအိၣ်တ့ၢ်လၢၤဘၣ်. တၢ်တလါန့ၣ်ဘၣ်လဲၤခီဖျိဃံဃံန့ၣ်လီၤ. ဘၣ်လဲၤခီဖျိဃံဃံလီၤ သးဆိကမိၣ်အိၣ် တၢ်ပမၤတၢ်သးခုကစီၣ်တခါ, တဘျီဘျီပတၢ်ဒိးစဲးကီနၤလဲၣ်, ပကအီၣ်အီဂီၢ်ဒၣ်လဲာ်အိၣ်ဒၣ်ဃံဃံစ့စ့ဖိလီၤ. မါအိၣ်တစူၤဘၣ်. ဖဲန့ၣ်န့ၣ် တၢ်ဒီတလါန့ၣ် သးတဆိကမိၣ်ဘျ့ဝဲဒၣ်ကစၢ်ယွၤအကလုၢ်ကထါဒီး သးတ study ဘျ့ဘၣ်. ဘၣ်ဆၣ်ဖဲသရၣ်တဂၤဘၣ်လဲၤစံၣ်တဲၤတဲလီၤတၢ်, ဒီးကိးသး, တဲဝဲဒၣ်သရၣ်မုၣ်လၢလဲၤပိာ်သးခံ, ဒီးသးတဲဘၣ်လဲၤမၤမလဲၣ် လဲၤအုၣ်နသး. ဖဲန့ၣ်တုၤလၢသရၣ်စံၣ်တဲၤတဲလီၤတၢ်ဝံၤန့ၣ် အဝဲဒၣ်အုၣ်ဝဲဒၣ်အသး, ကစၢ်ယွၤမၤတၢ်လၢယဂီၢ်တလါညါအံၤ ဃံဃံစ့စ့ လၢယကမၤလိတၢ်လၢအအိၣ်န့ၣ်လီၤ. ဘၣ်ဆၣ်ယစံးဘျုးကစၢ်ယွၤ လၢတၢ်ဃံတၢ်စ့ပူၤ ယမါအိၣ်ဆူၣ်အိၣ်ချ့ထီၣ်က့ၤလံ. လၢတၢ်ဃံတၢ်စ့အပူၤန့ၣ် ပအီၣ်ဘၣ်အီဘၣ် ဒီးခဲအံၤပမၤဘၣ်ကစၢ်ယွၤအတၢ်ဖံးတၢ်မၤ, ဒီးပသးခုဘၣ်ဒ်လၢအတၢ်ဖံးတၢ်မၤအပူၤ, သးလဲၤတဲဒၣ်တၢ်ယိယိဖိ, ယိယိဖိ လၢတၢ်လၢဒီတလါသးလဲၤခီဖျိဘၣ်န့ၣ်လီၤ. ဖဲပှၤဘါယွၤဝံၤန့ၣ် ပှၤဟဲနိးဆဲးသးတဂၤ, တဲသရၣ်ဧၢ, နတၢ်လဲၤခီဖျိဒီးယတၢ်လဲၤခီဖျိတခါမ့ၢ် ဒ်သိးသိးလီၤ. ယဲစ့ၢ်ကီးယမ့ၢ်ပၢ်တဂၤ, ဒီးယမါန့ၣ်အိၣ်တဆူၣ်ဒီလါလံ. တုၤခဲအံၤတကိညၢ်ဒံးဘၣ်. အဃိသတးန့ၣ် ဒ်သးမ့ၢ်ခရံာ်ဖိတဂၤအသိးန့ၣ် သးဖိအဂီၢ် သးမါအဂီၢ် တၢ်မၤသးတသ့လၢၤဘျီန့ၣ် သးဆိကမိၣ်ဘၣ်မၤသံလီၤသးလီၤ. သးပၢနုာ်ဃာ်ဝဲဒၣ်ကျိသၣ်အတၢ်အိၣ်ဝံၤလံ. သးဟဲဘါယွၤ ဒီးကစၢ်ယွၤမ့ၢ်တကတိၤတၢ်ဒီးသးလီၤလီၤဆီဆီဒ်သးဟဲက့ၤခးသံလီၤသးသးလီၤ. ဖဲန့ၣ် သရၣ်စံၣ်တဲၤတဲလီၤတၢ်အထံၣ်န့ၣ် သးကက့ၤခးသံလီၤသး ဘၣ်ဆၣ်ဖဲသးနၢ်ဟူနတၢ်အုၣ်သး လၢနဟဲခီဖျိဘၣ်တၢ်ဃံဃံစ့စ့ဘၣ်ဆၣ် နထံၣ်က့ၤကစၢ်ယွၤလၢ တၢ်ဃံတၢ်စ့ပူၤ ယမါတသံဘၣ်. အိၣ်ဆူၣ်အိၣ်ချ့ထီၣ် ယဖိသ့ၣ်တဖၣ် ဒီးပအီၣ်ဘၣ်အီဘၣ်တၢ်လၢကစၢ်ယွၤကတဲာ်ကတီၤန့ၢ်ပှၤဒ်န့ၣ်လီၤ. အဃိသတးန့ၣ်သရၣ်ဧၢ, အခဲအံၤယအၢၣ်လီၤယသးဒီးနၤလီၤ. ယတက့ၤမၤသံလီၤယသးလၢၤဘၣ်. ယသ့ၣ်ညါကစၢ်ယွၤမၤကွၢ်ယၤဒ်သိးနၤအသိးန့ၣ်လီၤ. တနံၤညါအံၤပဝဲသ့ၣ်တဖၣ်စ့ၢ်ကီးန့ၣ် ဖဲတၢ်ဃံတၢ်စ့ဆၢကတီၢ်တဘၣ်လဲၤထိၣ်နသးဒီးနတၢ်ကီတၢ်ခဲတဂ့ၤ, နမၤအီၤတနၢၤဘၣ်. ဘၣ်ဆၣ်ပကထံၣ်ဘၣ်ဒၣ်လၢပှၤခံဂၤအံၤန့ၣ် အဝဲသ့ၣ်တဖၣ်ထိၣ်ဝဲဒၣ်ပှၤကလုာ်, ထိၣ်ဝဲဒၣ်ကီၢ်တၢ်စံးပာ်ဒီးကစၢ်ယွၤ. အဃိသတးန့ၣ် တၢ်လၢကစၢ်ယွၤကတဲာ်ကတီၤဒ်န့ၣ် မ့ၢ်တၢ်လၢပတကြၢးဘၣ်ဆၣ်ပမၤန့ၢ်တ့ၢ်လံအီၤတဘျုးမံၤလံတမ့ၢ်. အဃိသတးန့ၣ် ပကထံၣ်ဘၣ်ဒၣ်ဖဲ 14 အဆၢဖိ 8 ဖဲန့ၣ် တၢ်တခါလၢကဲထီၣ်သးတၢ်ဂံၢ်တၢ်ဘါဒိၣ်ကတၢၢ်လၢယဂီၢ်န့ၣ် ဖဲန့ၣ်စီၤကၤလ့းဒီးစီၤယိၤၡူ, စီၤကၤလ့းန့ၣ်တဲလဲၣ်, ယွၤမ့ၢ်ဘၣ်အသး, ယွၤမ့ၢ်ဘၣ်အသးဒီးပကလဲၤနုာ်ဆူကီၢ်ပူၤန့ၣ်, ဒီးဟ့ၣ်လီၤပှၤလီၤ. မ့ၢ်ကီၢ်လၢအယွၤဝဲဒီးတၢ်နုၢ်ထံဒီးကနဲစီလီၤ. ထဲပူထီၣ်ယွၤတဂ့ၤ, ဒီးပျံၤပှၤဂီၢ်မုၢ်လၢကီၢ်ပူၤန့ၣ်တဂ့ၤ. အဂ့ၢ်ဒ်အံၤ, မ့ၢ်ဝဲလၢတၢ်အီၣ်လၢပဂီၢ်လီၤ. အဝဲသ့ၣ်မၤတထံၣ်, စီၤကၤလ့းမၤတထံၣ်ဒုၣ်ဒါဒ်ဒုၣ်ဒါဘၣ်. သ့ၣ်ညါဝဲဒၣ်မ့ၢ်ဒၣ်ကစၢ်ယွၤကဟ့ၣ်လီၤပှၤအဃိ တၢ်ခဲလၢာ်န့ၣ်မ့ၢ်ဒၣ်ပတၢ်အီၣ်လီၤ. တုၤပတဲတၢ်အီၣ်ဘျီပသ့ၣ်နီၣ်တၢ်မနုၤလဲၣ်. ကတိၤဒိခိၣ် 30 အဆၢဖိ 28, ကတိၤဒိခိၣ် 30 အဆၢဖိ 28 King James အလံာ်စီဆှံပူၤန့ၣ် ပာ်ဖျါဒၣ်ဒ်လဲၣ်, တဲဝဲဒၣ်ဒ်အံၤ, The spider take hold with her hand and ate in king palace. ကပီၤဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်ဟံးဃာ်တၢ်လၢအစု, ဒီးအဝဲသ့ၣ်တဖၣ်အိၣ်ဝဲဒၣ်တုၤလၢစီၤပၤအနူၢ်စီၤအူန့ၣ်လီၤ. တနံၤညါအံၤလၢပဝဲပှၤကညီလံာ်စီဆှံတဲဒၣ်ဒီလ့ၣ်, ဒီးဒီလ့ၣ်စ့ၢ်ကီးမ့ၢ်တၢ်တမံၤဃီလီၤ. တၢ်လၢဒီလ့ၣ်န့ၣ် နပာ်အီၤဒ်လဲၣ်လဲၤသ့, နပာ်ပဲာ်လဲၤလဲၤသ့, နပာ်မၤခိၣ်လဲၤသ့, နပာ်ကပၤလဲၤသ့လီၤ. ဒီလ့ၣ်လဲၤတၢ်သ့, လီၤဆီဒၣ်တၢ် လံာ်စီဆှံတနီၤသူဃာ်ဝဲဒၣ်လၢ spider လၢမ့ၢ်ဒၣ်ကပီၤန့ၣ်လီၤ. မ့မ့ၢ်ကပီၤဒ်ပဝဲသ့ၣ်တဖၣ်ပသ့ၣ်ညါ, ကပီၤန့ၣ်ဘီဝဲဒၣ်အလုၢ်ဖိ, ကပီၤန့ၣ်ဘီဝဲဒၣ်အလုၢ်ဖိဒီး အဝဲဒၣ်အလုၢ်အခီအခိၣ်န့ၣ် ပထံၣ်ဘၣ်အါတက့ၢ်တၢ်မနုၤသ့ၣ်တဖၣ်ဟဲကးအသးလဲၣ်န့ၣ်, တၢ်အဖိလံၤသ့ၣ် တၢ်အဖိဃၢ်သ့ၣ်တဖၣ်ဟဲကးအသး, အဝဲသ့ၣ်မ့ၢ်ဟဲကးအသးန့ၣ် အဒၢန့ၣ်ဟူးဝဲဒၣ်ဒီတဒၢန့ၣ်လီၤ. ဖဲန့ၣ်ပထံၣ်ဘၣ်ကပီၤန့ၣ်တၢ်မနုၤလဲၣ်, အဝဲဒၣ်တၢ်ဖိဃၢ်တနီၤနီၤဟဲကးအသးန့ၣ် ဖးဒိၣ်ကံ ပာ်လၢစီၤကပ့ၤတၢ်ဒိၣ်န့ၣ်လီၤ. ဘၣ်ဆၣ်အဝဲသ့ၣ်သ့ၣ်ညါဝဲဒၣ်တခါ, တၢ်လၢဟဲစၢဘူးလၢအဝဲသ့ၣ်အဒၢပူၤန့ၣ် အတၢ်အီၣ်လီၤ. ဒိၣ်ဒိၣ်ဆံးဆံး အတၢ်အီၣ်လီၤ. ဒိၣ်ဒိၣ်ဆံးဆံးအဝဲသ့ၣ်အတၢ်အီၣ်လီၤ. အဃိသတးန့ၣ် အဝဲသ့ၣ်ညါဝဲဒၣ်တခါ, ယကဘၣ်အီၣ်လီၤ. အဃိအဝဲလဲၤဒီးဘံဝဲဒၣ်န့ၣ်လီၤ. အဝဲမ့ၢ်တအီၣ်န့ၣ် ခီဖျိတၢ်ဖိတၢ်ဃၢ်လၢဟဲကျးဝဲဒၣ်လၢအဝဲဒၣ်အဒၢလိၤသ့ၣ်တဖၣ်အံၤန့ၣ် ဒိၣ်န့ၢ်အီၤ, မၤမၤအဒၢလီၤပှီၢ်ကကဲထီၣ်တဟါလၢအဝဲသ့ၣ်အတၢ်အီၣ်တဟါ, ကကဲထီၣ်က့ၤတၢ်ဖိတၢ်ဃၢ်အတၢ်အီၣ်, မ့ၢ်တအီၣ်ဝဲန့ၣ် အဃိသတးတနံၤညါအံၤန့ၣ် အဝဲန့ၣ် မ့ၢ်တအီၣ်ဝဲန့ၣ် ကကဲထီၣ်က့ၤဝဲဒၣ် တၢ်ဖိတၢ်ဃၢ်တခါန့ၣ် အတၢ်အီၣ်အဃိသတးန့ၣ် ကအိၣ်ဒီးခံခါလီၤ. ကပီၤအဂီၢ်န့ၣ် နကအီၣ်ဧါ, နကခီၣ်အီၣ်နသး. အဃိသတးတနံၤအံၤတၢ်ကီတၢ်ခဲသ့ၣ်တဖၣ်န့ၣ် နကမၤနၢၤဧါ, မ့တမ့ၢ် နကတမၢတၢ်ကီတၢ်ခဲမၤနၢၤနၤ, အိၣ်ဒၣ်ခံခါလီၤ. အဃိန့ၣ်ပထံၣ်ဘၣ်ဝဲဒၣ်ဖဲစီၤယိၤၡူ, စီၤကၤလ့းတဲဝဲဒၣ်ဒ် မ့ၢ်ပတၢ်အီၣ်လီၤ, မ့ၢ်ပတၢ်အီၣ်လီၤ. အဃိသတးန့ၣ် ပကထံၣ်ဘၣ်လၢခံအဝဲဒၣ် လဲၤနုာ်ဘၣ်ဒၣ်ထဲ စီၤမိၤၡ့, စီၤယိၤၡူဒီး စီၤကၤလ့းခံဂၤန့ၣ်လီၤ. အဃိတနံၤအံၤလၢဟီၣ်ခိၣ်ချၢန့ၣ် ပကွၢ်ဒၣ်လက်ဝှေ့ထီဘိလီၤ. ပမ့ၢ်ကွၢ်ဒၣ်လက်ဝှေ့န့ၣ် ပထံၣ်ဒီးပှၤထိထိတၢ်လီၤဃံၤလံ မ့ၢ်တဆူမီၢ်န့ၣ် အဝဲမ့ၢ်ဂဲၤဆၢထၢၣ်တဆ့န့ၣ်တလီၤဃံၤဘၣ်, မ့ၢ်ဂဲၤဆၢထၢၣ်တဆ့တလီၤဃံၤဘၣ်. အဝဲမ့ၢ်အၢၣ်လီၤဝဲဒၣ်လၢရှုမး ဒၣ်တဲဝဲဒၣ်ရှုန့ၣ်လီၤ. တနံၤညါအံၤ တၢ်လၢတၢ်အိၣ်မူန့ၣ် နတခီၣ်ရှုနသးတဆ့န့ၣ် နတရှုနီတဘျီဘၣ်. နရှုစရာအကြောင်းလည်းတအိၣ်ဘၣ်. ယွၤယကစၢ်န့ၣ်မ့ၢ်နဂံၢ်နဘါလီၤ. အဃိသတးစီၤပီလူးတဲ ယလဲၤတၢ်လၢကစၢ်ယွၤအဂံၢ်အဘါ, အဃိနမ့ၢ်လဲၤတၢ်လၢကစၢ်အဂံၢ်ဘါ နတရှုနီတဘျီဘၣ်, တဘၣ်ထံၣ်ဆံးလီၤနသးတဂ့ၤ. တနံၤညါအံၤနဂ့ၢ်နကစီၣ်လၢအဟူထီၣ်သါလီၤန့ၣ် ဒိးသန့ၤထီၣ်သးလၢနဖီခိၣ်လီၤ. အဂ့ၢ်ဒ်လဲၣ် နမ့ၢ်ထံၣ်လီၤနသး လၢဆီတလဲကွံာ်နတၢ်ထံၣ်လၢ နဆီတလဲကွံာ် ပတၢ်ထံၣ်လီၤပသးလၢအတဂ့ၤသ့ၣ်တဖၣ်အံၤဒ်တနံၤညါအံၤ တၢ်လၢကဆီတလဲပှၤမ့ၢ်ဒၣ်ပနီၢ်ကစၢ် လၢကဒုးဒိၣ်ထီၣ်ထီထီၣ်က့ၤ ပတၢ်အိၣ်မူန့ၣ်လီၤ. အဃိသတးန့ၣ် တၢ်ဂ့ၢ်ခံခါတခါ မ့ၢ်စ့ၢ်ကီးတၢ်လၢအရ့ဒိၣ်န့ၣ်လီၤ. ဆီတလဲပတၢ်ထံၣ်ပှၤဂၤအတၢ်အၢတက့ၢ်. ဆီတလဲပတၢ်ထံၣ်ပှၤဂၤ မုၢ်ဂၤပထံၣ်လီၤပသး, ခဲအံၤဆီတလဲပတၢ်ထံၣ်ပှၤဂၤအတၢ်အၢတက့ၢ်. ပမ့ၢ်ကွၢ်ဝဲဒၣ် လံာ်စီဆှံ ဖဲယိၤဟၣ်အဆၢဒိၣ် 8 ဖဲန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ပကထံၣ်ဘၣ်ဝဲဒၣ်န့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ်လၢ တနံၤညါအံၤ တၢ်လၢပှၤကညီတဂၤန့ၣ် အဝဲနလဲၤဆၢတဲာ်အီၤတသ့ဘၣ်. အဂ့ၢ်ဒ်လဲၣ်, အဝဲသ့ၣ်အိၣ်ဒီး ကစၢ်ယွၤတိာ်ပာ်တၢ်လၢအဝဲသ့ၣ်တဖၣ်အဂီၢ်, မ့ၢ်တၢ်လၢ အိၣ်ဝဲဒၣ်လၢအဝဲသ့ၣ်အပူၤကိးဂၤဒဲးန့ၣ်လီၤ. အဃိသတးန့ၣ် တနံၤညါအံၤပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သး ပတၢ်ထံၣ်လၢပှၤဂၤ လၢတၢ်အၢသ့ၣ်တဖၣ်စ့ၢ်ကီးဘၣ်ဆီတလဲ. တၢ်ဒီမါဝၤခံဂၤ အဝဲသ့ၣ်တဖၣ်လဲၤငါဝဲဒၣ်ဟံၣ်ဖးဒိၣ်တဖျၢၣ်လၢအဖီခိၣ်တကထြၢ အဝဲသ့ၣ်အလီၢ်မံဒၢး အဘၣ်ခီကွၢ်လီၤတၢ်န့ၣ် ဟံၣ်ဝဲဒၣ်တဖျၢၣ် ဟံၣ်တဖျၢၣ်န့ၣ်မ့ၢ်ဒၣ်ပှၤမၤအီၣ်မုၢ်ဆ့ၣ်မုၢ်ဂီၤန့ၣ်လီၤ. အမါန့ၣ်တနံၤနံၤကွၢ်ဝဲဒၣ် ဟံၣ်ဃိဃီဖိတဒူၣ်န့ၣ်တဲ အ့ တၢ်တဂီၤမး နကွၢ်ဟံၣ်တၢ်လၢတစီ အယၣ်လၢဘၣ်အၢ အီကံသ့ၣ်တဖၣ်လၢဘၣ်အၢ တနံၤတနံၤန့ၣ်ကွၢ်ဒီး အ့ ဟံၣ်ဖိဃီဖိတဒူၣ်ဟံၣ်တၢ်တစီမးလဲၣ်. လၢခံတနံၤန့ၣ် အဝၤန့ၣ်မၤချုးနၤဧၢ, အဝၤန့ၣ်မၤချုးဘျီန့ၣ် မၤကဆှဲကဆှီဟံၣ် ထူးရှဲဝဲဒၣ်အမၢ်သ့ၣ်တဖၣ်ခဲလၢာ်ခဲဆ့ဘျီန့ၣ်, လၢခံတဂီၤအမါပၢၢ်လီၤတဲ ဟဲသးဘိ နသးကွၢ် တၢ်ကမၢကမၣ် လၢဘၣ်ခီဟံၣ်ဟံၣ်အီကံတနံၤညါအံၤစီနၤအီၤ, အယၣ်သ့ၣ်တဖၣ်စီ အဝၤတဲအီၤတမ့ၢ်အဝဲသ့ၣ်တဖၣ်ဟံၣ်တၢ်တစီဘၣ်, မ့ၢ်လၢနမၢ် လၢအမ့ၢ်ဒၣ်နမဲာ်ထံကလၤန့ၣ် ပတထွါပျီဘၣ်ဒံးအီၤအဃိန့ၣ်လီၤ. တနံၤညါအံၤမ့ၢ်တၢ်အရ့ဒိၣ်ကတၢၢ် နတၢ်ကွၢ်ပှၤဂၤအမဲာ်ထံကလၤန့ၣ် ထွါပျီကွံာ်အီၤ, မ့တမ့ၢ်နဆိကမိၣ်ထဲပှၤအတၢ်ဂံၢ်စၢ်ဘါစၢ်န့ၣ်လီၤ. အဃိသတးတၢ်လၢယမၤလိန့ၢ်တၢ်လၢ Franklin Graham လၢအမ့ၢ်ဒၣ် သရၣ် Billy Graham အဖိခွါန့ၣ် တဘျီခါဒ်မ့ၢ်ပှၤတဂၤလၢအမၢသံ အဝဲဒၣ်ပာ်ထီၣ်သးဒီး gangster သ့ၣ်တဖၣ် တုၤဒၣ်လဲာ်လၢ ပမ့ၢ်တဲဝဲဒၣ်အပၢ်ဒ်စီၤဒၤသးခုစီၤအဖိခွါဒ်ကမၤဟးဂီၤအပၢ်အလၤကပီၤသ့ၣ်ဆၣ်လီၤ. တနံၤန့ၣ်အပၢ်န့ၣ်ဆ့ၣ်နီၤကတိၤတၢ်ဒီးတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်အခါ အဝဲအမဲာ်လၢဟံၣ် ဒီးဟဲက့ၤဒီးဝဲဒၣ်ဒီး cycle ဒီးမၤသီၣ်ဝဲဒၣ်အကလုၢ်ဖးဒိၣ်ကံဆၢကတီၢ်န့ၣ် ပကထံၣ်ဘၣ်ဝဲဒၣ်လၢအပၢ်ဒီးအတံၤသကိးသ့ၣ်တဖၣ်ကွၢ်လီၤအသး, ဒီးဖဲန့ၣ်န့ၣ် Billy Graham န့ၣ် အဝဲဒၣ်တချုးလဲၤဝဲဒၣ်လၢအဖိခွါအအိၣ်န့ၣ် ဘါထုကဖၣ်လၢကစၢ်ယွၤဧၢ, မ်ယဖိခွါထံၣ်နတၢ်အဲၣ်လၢယပူၤတက့ၢ်. တၢ်ထုကဖၣ်ဒ်အံၤမ့ၢ်တၢ်လၢအရ့ဒိၣ်နီၢ်မးန့ၣ်လီၤ. ယကွၢ်ပဝဲမိၢ်ပၢ်တနီၤနီၤ, ပဝဲသ့ၣ်တဖၣ်ပဖိသ့ၣ်တဖၣ် အလဲၤကနူၤက့ၤကပၤ, အမဲာ်ဟံးနၤဃး, အါ မၢနဘါထုကဖၣ်ဘါလီၤ, လဲၤနုာ်တၢ်ထုကဖၣ်ဘါဒီးမဲာ်ထံမဲာ်နိ, ဘါဒီးမဲာ်ထံမဲာ်နိ, ဘၣ်ဆၣ်ဟဲက့ၤထီၣ်လၢတၢ်ချၢထံၣ်ဝဲဒၣ်အဖိခွါန့ၣ် အထၢကူလံာ်ဃာ်ဝဲဒၣ်လၢအကိာ်ဘျီ အိၣ်ထွံၣ်တဒု နတမုၢ်တနီၤပျၢ်လဲၣ်, ယဘါန့ၢ်နဂီၢ်ထံန့ၣ်ထံန့ၣ်ဘၣ်ဆၣ် နတဆီတလဲပျၢ်လဲၣ်, က့ၤနုာ်အီၤဒီးလၢတၢ်ထုကဖၣ် ကစၢ်ယွၤဧၢ, မၤစၢၤဘၣ်ယဖိခွါတဂၤအံၤ, မၤစၢၤဘၣ်ယဖိခွါတဂၤအံၤ, ဒ်သိးကကဲထီၣ်က့ၤပှၤလၢအပာ်တ့ၢ်တၢ်အီၣ်တၢ်အီန့ၣ် ဘါထုကဖၣ် ဘါထုကဖၣ် ဟဲက့ၤထံၣ်အဖိခွါန့ၣ် အတၢ်ဟးလီၤဃံၤလၢကျဲကပၤ အါ တၢ်တမုာ်တနီၤတဂၤအံၤ, အဝဲဒၣ်ဘါထုကဖၣ်လၢကစၢ်ယွၤအခါအမဲာ်သၣ်တမျိုး, ဟဲက့ၤထံၣ်ဒီးအဖိခွါန့ၣ်အမဲာ်သၣ်တမျိုး, အဃိသတးန့ၣ် တနံၤအံၤပဝဲပအိၣ်ဒီးမဲာ်သၣ်ခံဘ့ၣ် အဃိယဆိကမိၣ်မး, ဒ်ယစံၣ်တဲၤတဲလီၤတၢ်အသိး, ယမဲာ်တဘ့ၣ်အံၤမ့မ့ၢ်ဝဲဒၣ်ကိးဆၢကိးကတီၢ်ဒဲးန့ၣ်, ဟီၣ်ခိၣ်ချၢပှၤကအဲၣ်ယၤခဲလၢာ်လီၤ. တၢ်လၢနစံၣ်တဲၤတဲလီၤဒၣ်နမဲာ်မး, ပြုံး, ပြုံးမးပြုံး, နစံၣ်တဲၤတဲလီၤလၢ stage ဖီခိၣ်မး, မတၤမးအမဲာ်တအုၣ်နီတဂၤဘၣ်. ဒီးတၢ်လၢပတဲအီၤသ့ၣ်တဖၣ်န့ၣ်, ပတဲအီၤမုာ်ကယုၢ်မုာ်သယုၢ်မုာ်သညိဘၣ်အသး, အိၣ်အိၣ်, နအိၣ်လၢစ့ၢ်ဖီခိၣ်မူခိၣ်ကလူးလီၤနၤဧၢ, ပစံၣ်တဲၤတဲလီၤတၢ်လၢတၢ်ဖီခိၣ်အံၤ မူခိၣ်ကလူးမးအစ့လီၤ. သုမ့ၢ်တထံၣ်မူခိၣ်ကလူးကွၢ်လီၤယၤလီၤ. လၢစ့ၢ်ဖီခိၣ်န့ၣ်, အိၣ်အိၣ်တၢ်အဲၣ်တၢ်ကွံ, အိၣ်ဒီးမဲာ်မံၤမုၢ်နါဆၢ တၢ်ဃံတၢ်လၤခဲလၢာ်န့ၣ်အိၣ်ဖျါဒၣ်လီၤ. ဘၣ်ဆၣ်တဘျီဘျီပက့ၤလီၤလၢတၢ်ဖီလာ်, ဒီးပတၢ်ကွၢ်ဆၢၣ်မဲာ်ဒီးဒူၣ်ဖိထၢဖိဒီးတၢ်ကွၢ်ဆၢၣ်မဲာ်ဒီးတၢ်ဂုၤဂၤမံၤဒီးမဲာ်ကဲထီၣ်အသီတဘ့ၣ်ဒီး တမ့ၢ်လၢမုၢ်ဂဲၤစ့ၢ်ဖီခိၣ်အမဲာ်လၢၤဘၣ်. အဃိသတးတဘျီဘျီန့ၣ် သးဒိၣ်တၢ်သ့, ကတိၤတၢ်ဆူၣ်ထီၣ်သ့, ဒီးပာ်ဒ့ၣ်ပာ်ကမၣ်ပှၤဂၤသ့, မဲာ်အသီတဘ့ၣ်. အဃိသတးန့ၣ် တနံၤအံၤကစၢ်ယွၤဒ်အမဲာ်တဘ့ၣ်ဃီလီၤ. အဝဲဒၣ်လၢပဂီၢ်န့ၣ် အမဲာ်တဘ့ၣ်ဃီ ဘၣ်ဆၣ်ဝဲပမဲာ်အိၣ်အါဘ့ၣ်နၤဧၢ, လၢပှၤအမဲာ်ညါမဲာ်တဘ့ၣ်, လၢပှၤလီၢ်ခံမဲာ်တဘ့ၣ်, တနံၤညါအံၤဒ်တဘၣ်မ့ၢ်ဒ်န့ၣ်ဘၣ်. အဃိသတးန့ၣ် မိၢ်သ့ၣ်တဖၣ် ဘါထုကဖၣ်လၢအဖိကဆီတလဲသး, လၢကစၢ်ယွၤအမဲာ်ညါတူၢ်လိာ်တီၢ်လိာ်ဘါထုကဖၣ်လီၤ. ဘၣ်ဆၣ်က့ၤထံၣ်လၢတၢ်ချၢအဖိန့ၣ် တထံၣ်ဝဲဒၣ်ဒ်သိးအဖိဘၣ်, ကိးလၢထွံၣ်တဘျီဘျီ, ကိးဒၣ်ပှၤတဘူၣ်တနီၣ်တဘျီဘျီ, အိၣ် နၤအံၤနဆီတလဲသးတသ့ဘၣ်, နကသံလီၤ, နကသံဒံးလီၤ. က့ၤနုာ်တၢ်ဒုး ကစၢ်ယွၤဧၢ မၤစၢၤဘၣ်, အမဲာ်ခံဘ့ၣ် ကစၢ်ယွၤသးကနာ်အီၤဒ်လဲၣ်. တဘျီယဆိကမိၣ်, ယဆိကမိၣ်ဒ်န့ၣ် တဘျီဘျီအံၤတနံၤညါအံၤ, နဖိဒၣ်နကစၢ်မး နထံၣ်ဒံးအီၤလၢထွံၣ်ကဂၤထွံၣ်သၢ, နထံၣ်အီၤလၢပှၤတဘူၣ်တနီၣ်ကဂၤပှၤတဘူၣ်တနီၣ်သၢ, အဃိသတးတနံၤညါအံၤ နဘၣ်ဆီတလဲကွံာ် ဖိတဂၤကကဲထီၣ်က့ၤ ပှၤလၢအလုၢ်ဒိၣ်ပှ့ၤဒိၣ် Franklin Graham တမ့ၢ်ပှၤလၢအဂ့ၤလိဝးဘၣ်. ဘၣ်ဆၣ်ဖဲအပၢ်ကလဲၤလၢအအိၣ်န့ၣ် အပဝဲဒ်မၤသီၣ်ဂၤစဲးကဲးကလုၢ်ခါကၠါကၠါလီၤ. ယပၢ်မ့ၢ်မံဃါဒ်ကဃါလီၤ. မ့ၢ်ဆိၣ်ယၤယကဆိၣ်လၢသံသကိးသ့ၣ်တဖၣ်မဲာ်ညါ ယကမၤမဲာ်စှၤလီၤ. ဘၣ်ဆၣ်အဝဲတချုးလဲၤဝဲဒၣ်တဲဒၣ်ဒ်လဲၣ်, တဲဝဲဒၣ်ဒ်အံၤ, ကစၢ်ယွၤဧၢ မ်ယဖိခွါထံၣ်, မ့မ့ၢ်ယမဲာ်ဒ်တန့ၢ်လၢၤ, မ်ယဖိခွါထံၣ် နတၢ်အဲၣ်လၢယပူၤတက့ၢ်. ဖဲန့ၣ်အဝဲဒၣ်လဲၤဘျီဖီၣ်ဃုာ်ဒီးဘါထုကဖၣ်န့ၢ်ဝဲဒၣ်, ဘါထုကဖၣ်တဘျီ ဟဲက့ၤကွၢ်ဖိခွါဟဲပိာ်ပာ်ခံ, ဟဲပိာ်ပာ်ခံ, ဖဲန့ၣ်ဘျီန့ၣ် အဝဲဒၣ်မိတ်ဆက်န့ၢ်ဝဲဒၣ် introduce န့ၢ်ဝဲဒၣ်ဒီးသရၣ်သ့ၣ်တဖၣ် အအံၤမ့ၢ်ယဖိခွါလုၢ်ဒိၣ်ပှ့ၤဒိၣ်တဂၤ လၢကစၢ်ယွၤဟ့ၣ်ယၤန့ၣ်လီၤ. အဝဲဆိကမိၣ်ဝဲဒၣ်တမျိုး, ဆိကမိၣ်အပၢ်ကဃါအီၤ, မ့ၢ်ဃါအီၤဒ်သးကက့ၤဃါဝဲ, ဘၣ်ဆၣ်ဖဲအပၢ် introduce န့ၢ်အီၤ, အအံၤမ့ၢ်ကစၢ်ယွၤဟ့ၣ်ယၤယဖိခွါလုၢ်ဒိၣ်ပှ့ၤဒိၣ်တဂၤ လၢကစၢ်ယွၤအဂီၢ်န့ၣ်လီၤ. ဖဲန့ၣ်ဘျီန့ၣ် အဝဲဒၣ်ခိးဝဲဒၣ်တၢ်အဲၣ်တခါန့ၣ်တန့ၢ်လၢၤ စးထီၣ်ဖဲန့ၣ် အဝဲဒၣ်ပာ်တ့ၢ်တၢ်အၢတၢ်သီခဲလၢာ်ဒီး တနံၤညါအံၤကဲထီၣ်ပှၤစူၢ်တၢ်သးခုကစီၣ်တဂၤန့ၣ်လီၤ. အအံၤမ့ၢ်တၢ်တခါလၢအရ့ဒိၣ်ဝဲဒၣ်ဒိၣ်မးလၢတနံၤညါအံၤပတၢ်ထံၣ်ပှၤဂၤ ကဘၣ်ဆီတလဲသးလီၤ. နတၢ်ထံၣ်ပှၤဂၤတဆီတလဲသးက့ နတဲမ့ၢ်အဝဲဆီတလဲတဆီတလဲအတၢ် နထံၣ်အီၤဒ်န့ၣ်လီၤန့ၣ် အဝဲဒၣ်တမ့ၢ်ကဆီတလဲဘၣ်. အဃိသတးတနံၤညါအံၤန့ၣ် ပတၢ်ထံၣ်ပှၤဂၤ ဘၣ်မ့ၢ်တၢ်လၢအဆီတလဲစ့ၢ်ကီးအသးန့ၣ်လီၤ. လံာ်စီဆှံလၢအသိၣ်လိပှၤဒ်မ့ၢ်ဒၣ်ယိၤဟၣ်အဆၢဒိၣ် 8 လီၤ. ယိၤဟၣ်အဆၢဒိၣ် 8 ဒီးတၢ်ဘူၣ်တၢ်ဘါယွၤလီၢ်ဂီၤခီခီ ပကဟဲဘါယွၤသၢ ဘၣ်ဆၣ်ပကထံၣ်ဘၣ်ကစၢ်ခရံာ်အဝဲဒၣ်လဲၤဝဲဒၣ်လၢကဘါယွၤလီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ်ပှၤဖၤရံၤၡဲဒီးပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်န့ၣ် လၢဂီၤဂီၤသီသီန့ၣ် တဟဲဘါယွၤဘဲနဲၣ် တဟဲဘါယွၤ, တဟဲရ့လိာ်မုာ်လိာ်သးဒီးကစၢ်ယွၤ, ဘဲန့ၣ်ဟဲကိးဝဲဒၣ်လၢပိာ်မုၣ်လၢအမၤကမၣ်တၢ် မံဝဲဒၣ်လဲၤပူလဲၤကၢ်တဂၤ, ပှၤတဂၤမၤကမၣ်တၢ် နမံလဲၤပူလဲၤကၢ်ဒုးအိၣ်လီၤ နလဲၤဆီကွၢ်န့ၣ် တမ့ၢ်အဃိသတးယဆိကမိၣ် တဘျီဘျီ, မ့ၢ်ပှၤဖၤရံၤၡဲ တၢ်လၢဖၤရံၤၡဲအခီပညီန့ၣ် မ့ၢ်ပှၤသ့ၣ်တဖၣ်လၢအဖျဲးဒိၣ်မး တၢ်လၢဖၤရံၤၡဲန့ၣ်တအါဂၤဘၣ် အိၣ်ဒၣ်စှၤဂၤလီၤ. ခီဖျိလၢအဝဲသ့ၣ်တဖၣ်ထူးတီၤအိၣ်ဒီးကူၣ်ဘၣ်ကူၣ်သ့, ဒီးမ့ၢ်ပှၤသ့ၣ်တဖၣ်လၢရူဝဲဒၣ်ကစၢ်အကလုၢ်ကထါဘၣ်ဒီဘ့ၣ်ဒီဘ့ၣ် ဘၣ်ဆၣ်ပှၤသ့ၣ်တဖၣ်အံၤန့ၣ် ကစၢ်ယွၤကလုၢ်ကထါသးအိၣ်လၢအပူၤလီၤ အဝဲသ့ၣ်တအိၣ်လၢကစၢ်ကလုၢ်ကထါအပူၤဘၣ်. အဃိသတးမဟါကတနံၤပတဲလီၤ တဘၣ်မၢ တဘၣ်နၢၤကစၢ်ယွၤအကလုၢ်ကထါတဂ့ၤ, ပျဲကစၢ်ယွၤကလုၢ်ကထါပၢၤနၤဟီ. အဃိသတးန့ၣ် ပကထံၣ်ဘၣ်ဝဲဒၣ် ဂီၤဂီၤသီသီနကဘါယွၤ နကဟံးန့ၢ်တၢ်ဆၢကတီၢ်ရ့လိာ်မုာ်လိာ်သးဒီးကစၢ်ယွၤန့ၣ် ကစၢ်ယွၤဘါယွၤဒီးပျဲၢ်ဘီၣ် ပကထံၣ်ဘၣ်ဖဲယိၤဟၣ်အဆၢဒိၣ် 8 ဖဲန့ၣ် ဖဲမုၢ်ဆ့ၣ်ထီၣ်န့ၣ် လဲၤလၢတၢ်လုၢ်ဟံၣ် ဒီးပှၤဂီၢ်မုၢ်သ့ၣ်တဖၣ်ဆ့ၣ်နီၤဒီးဘါသကိးတၢ်အခါန့ၣ် ပှၤကွဲးလံာ်ဒီးပှၤဖၤရံၤၡဲသ့ၣ်တဖၣ် ဟဲဆှၢထီၣ်ပိာ်မုၣ်တဂၤလၢ မၤကမၣ်တၢ် တသ့ၣ်ညါတၢ်အယံၤအံၤကဲဝံၤ ဝဲဒီးမး ပမ့ၢ်ဘါယွၤ ပှၤမ့ၢ်ထံၣ်အီၤဘါယွၤ ပဟးပခီၣ်ကဖီကဖီဘိဒီးပလဲၤဒံး. အဝဲသ့ၣ်ဟဲတဲလၢကစၢ်ခရံာ်ဧၢ, တဲဝဲဒၣ်ဒ်လဲၣ်, ပိာ်မုၣ်တဂၤအံၤမၤကမၣ်တၢ်, အဃိသတးမ့မ့ၢ်ဒီးမိၤၡ့တၢ်သိၣ်တၢ်သီယၤန့ၣ် နဘၣ်ကွံာ်သံအီၤလၢလီၤ. အဃိသတးန့ၣ် နကမၤဒ်လဲၣ်. တၢ်အံၤ တၢ်ဘါယွၤကၠိန့ၣ် ကစၢ်ခရံာ်လဲၤဘါယွၤ ပှၤသ့ၣ်တဖၣ်ဟဲဃုပှၤတၢ်ကမၣ်. အဃိတနံၤညါအံၤ တၢ်ဘါယွၤကၠိန့ၣ် တမ့ၢ်ပှၤဟဲဃုပှၤတၢ်ကမၣ်လီၤဘၣ်. ယသ့ၣ်နီၣ်ထီၣ် ယဟဲက့ၤမၤတၢ်သီသီအခါ ယဟဲက့ၤမၤတၢ်သီသီအခါန့ၣ် ယဟးအိၣ်သကိးတၢ်အပၢ်န့ၣ် နကဒၣ်မၤတၢ်ကွၢ်တၢ်အိၣ်ဖှိၣ်န့ၣ် အဝဲဟးအိၣ်သကိးဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်, အိ ယဲယသးစၢ်လီၤ ယကဟးအိၣ်သကိးထဲသးစၢ်. ဖဲန့ၣ်ဘျီန့ၣ် သးပှၢ်သ့ၣ်တဖၣ်တဲ သရၣ်အံၤလီၤလးန့ၣ် အဝဲတအဲၣ်ပှၤဘၣ်န့ၣ်, အဘျီန့ၣ် ဟးအိၣ်သကိးထဲသးပှၢ်, သးစၢ်တၢ်တဲ အိ သရၣ်အံၤလီၤလးန့ၣ် အဝဲဒၣ်အဲၣ်လီၤထဲအသးပှၢ် တဆိကမိၣ်လၢပသးအိၣ်ဘၣ်. ဟ့ နဟဲက့ၤမၤတၢ်လၢ နစံၣ်တဲၤတဲလီၤတၢ်, စံၣ်တဲၤတဲလီၤတၢ် မ့ၢ်ထီထီၣ်မ့ၢ်န့ၣ် 40 ဘျီတဲ အိ သရၣ်စံၣ်တဲၤတဲလီၤန့ၢ်ပှၤတၢ်တနံၣ်အဂီၢ်, နစံၣ်တဲၤတဲလီၤတၢ်ထီဒီးတဲနၤတမျိုး, လၢခံတနွံဘျီန့ၣ် ယဲနာ်က့ စံၣ်တဲၤတဲလီၤ 7 မံးနံးဒီး ယဆ့ၣ်နီၤနကွၢ်သရၣ်န့ၣ် တပာ်စီဆှံတၢ်လီၤ စံၣ်တဲၤတဲလီၤတၢ်တဘၣ်လၢၤဘၣ်. နစံၣ်တဲၤတဲလီၤတၢ်ထီဒီးတဲနၤသ့ ဖုးဒီးတဲနၤသ့ နဟးအိၣ်သကိးဒီးတဲသ့ နတဟးအိၣ်သကိးဒီးတဲသ့, အဃိသတးတနံၤညါအံၤန့ၣ် နမ့ၢ်ဒီနသးလၢပှၤတၢ် နတကျၢၤ, နမ့တမ့ၢ်ပှၤလၢအလဲၤတၢ်ဒီးကစၢ်ယွၤဒ်တနံၤညါအံၤ နကွံာ်နသးဆိဆိလီၤ. အဃိတနံၤညါအံၤ ပဝဲသ့ၣ်တဖၣ်အံၤ တၢ်ထံၣ်ပှၤဂၤ မ့ၢ်တၢ်တခါလၢအရ့ဒိၣ်ဝဲဒၣ်စ့ၢ်ကီး, ကစၢ်ယွၤဒုးထံၣ်ပှၤခဲလၢာ်ဒ်သိးအဖိလီၤ. အရ့ဒိၣ်လၢပဝဲသ့ၣ်တဖၣ် ပထံၣ်ပှၤဂၤဒ်သိးကစၢ်ယွၤအဖိကသ့အဂီၢ်, မ့ၢ်တၢ်တခါလၢအရ့ဒိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ် ပကထံၣ်ပှၤဖၤရံၤၡဲသ့ၣ်တဖၣ် ရူၢ်ကစၢ်ယွၤအကလုၢ်ကထါဘၣ်ဆၣ် ထံၣ်ပှၤဂၤဒ်သိးပှၤတၢ်ဒဲးဘးဖိထံၣ်လီၤအသးထဲအဂ့ၢ်အန့ၣ်တဘၣ်ဘၣ်, တဘၣ်နီတစဲးဘၣ်. နဖးကစၢ်အကလုၢ်ကထါအဃိ နကွၢ်ပှၤဂၤတလိၤမံအါထီၣ် နတၢ်တဘၣ်. နဖးကစၢ်ယွၤအကလုၢ်ကထါအဃိ နတတဲာ်ဒီးပှၤဂၤတဘၣ်. တနံၤညါအံၤတၢ်လၢကစၢ်ယွၤန့ၣ် လဲၤတုၤဝဲဒၣ်လၢစီၤပံလးဒီးစီၤဟ့းရိာ်အဘၢၣ်စၢၤဒၣ်လဲာ် ပှၤခံဂၤလၢမဲာ်ညါဒုးလီၤသးဒီးမး မၤန့ၢ်တၢ်ဃူတၢ်ဖိး, နကဘၣ်မ့ၢ်ပှၤလၢမၤဃူမၤဖိးတၢ်ဟီ. အဃိန့ၣ် ပကထံၣ်ဘၣ်ဝဲဒၣ်ဖဲန့ၣ် တၢ်မၤအသးလၢဖဲကစၢ်ခရံာ်တဲဝဲဒၣ် သုကျါန့ၣ် သုမ့ၢ်ဆိကမိၣ်လီၤသး သုတၢ်ကမၤတအိၣ်ဘၣ်န့ၣ် ဟံးထီၣ်ကွံာ်ဒီးလၢၢ်, ဟံးထီၣ်လၢၢ်ဒီးကွံာ်ဆိ, ယဟ့ၣ်သုတၢ်ပျဲလၢလၢၢ်ကွံာ်. ကစၢ်ခရံာ်သကုၤလီၤအသး, ဒီးပှၤကူၣ်ဘၣ်ကူၣ်သ့တဖၣ်တဲဘၣ်မနုၤအဃိကစၢ်ခရံာ်သကုၤလီၤအသးလဲၣ်. မၤတၢ်မနုၤလဲၣ်. တဲဝဲဒၣ်န့ၣ် ကစၢ်ခရံာ်န့ၣ် အဝဲဒၣ်ကဝီၤဝဲဒၣ်တၢ်ကဝီၤတခါဒီး အခါဒ်လံာ်စီဆှံတတဲဘၣ် အဝဲဆိကမိၣ်ဝဲဒၣ် ကဝီၤဒၣ်တၢ်ခါဘျီန့ၣ် အဝဲဒၣ်တၢနုာ်လီၤဝဲဒၣ် ပှၤတဂၤ တဂၤ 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 တဂၤအမံၤ, ပၢနုာ်ဝဲဒၣ်လၢအဝဲအတၢ်ကဝီၤတခါအံၤပူၤ ပၢနုာ်ဝဲဒၣ်ပှၤတဂၤတဂၤအမံၤ, အဝဲဒၣ်အဲၣ်ဒိးပၢနုာ်ဝဲဒၣ်ပှၤကိးဂၤဒဲးအမံၤလၢအဝဲဒၣ်အတၢ်အဲၣ်အပူၤန့ၣ်လီၤ. ဘၣ်ဆၣ်တနံၤညါအံၤန့ၣ် တနံၤညါအံၤပထံၣ်ဘၣ်လၢပှၤလၢအဃုပှၤတၢ်ကမၣ်သ့ၣ်တဖၣ်ဒီး ပတထံၣ်ဘၣ်လၢ အဝဲသ့ၣ်တဖၣ်ကစၢ်ခရံာ်အဲၣ်ဒိးပၢနုာ်အီၤဘၣ်ဆၣ် အဝဲသ့ၣ်တဂုာ်ကျဲးစၢးနုာ်လီၤဝဲဒၣ်အဃိသတးန့ၣ် ပကထံၣ်ဘၣ်အဝဲသ့ၣ်ဃုဒၣ်ထီဒါဒၣ်ဒီးကစၢ်ခရံာ် တုၤလၢအသံဒၣ်လဲာ်န့ၣ် တဟ့ၣ်ဝဲအလိၣ်, တဲဒၣ်အပျဲၢ်အဘီၣ်သ့ၣ်တဖၣ်ဟဲဟုၣ်, အဃိသတးန့ၣ် ပကထံၣ်ဘၣ်ဝဲဒၣ် တၢ်မၤအသးလၢတနံၤညါအံၤ တၢ်လၢနဃုပှၤတၢ်ကမၣ်န့ၣ် ညီမးညီတလိၣ်နထီၣ်ကၠိဘၣ်. ဘၣ်ဆၣ်တနံၤညါအံၤသ့ၣ်ညါ, နမ့ၢ်ထံၣ်ပှၤတဂၤတၢ်ဂံၢ်စၢ်ဘါစၢ် Mother Teresa တဲဒၣ်, နမ့ၢ်ဃုဒၣ်ပှၤတဂၤတၢ်ဂံၢ်စၢ်ဘါစၢ်ဒီးအတၢ်ကမၣ်န့ၣ် နသးအဲၣ်အီၤအဆၢကတီၢ်ကလဲၤအိၣ်ဖဲလဲၣ်တခါလဲၣ်. အမ့ၢ်တၢ်တခါလၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. အဃိသတးန့ၣ် တနံၤညါအံၤ တၢ်ဆီတလဲလိာ်ဝဲဒၣ်လၢနတၢ်ထံၣ်ပှၤဂၤန့ၣ်လီၤ. ဘၣ်ဆၣ်လၢတၢ်အိၣ်ဖှိၣ်ပူၤ တၢ်ကီတၢ်ခဲအိၣ်ဒုးဂ့ၤတမျိုး, ဘၣ်မနုၤလဲၣ်, ခီဖျိလၢပဝဲသ့ၣ်ပကဘါထုကဖၣ်ဆူၣ်ဆူၣ်မး, တၢ်ကီတၢ်ခဲမ့ၢ်တအိၣ် ပအိၣ်သပ့ၤသူၣ်သပ့ၤသးဧါ, ဘၣ်ဆၣ်တၢ်ကီတၢ်ခဲတၢ်ဆီၣ်သနံးမ့ၢ်အါဒုး တနံၤညါအံၤ တၢ်အိၣ်ဖှိၣ်ဖိသ့ၣ်တဖၣ်ဘါယွၤဆူၣ်ထီၣ်န့ၣ်လီၤ. အဃိသတးတနံၤညါအံၤ တၢ်ကီတၢ်ခဲသ့ၣ်တဖၣ်ဒ်ကဘၣ်အိၣ်, တၢ်ကီတၢ်ခဲသ့ၣ်တဖၣ်ဒ်ကဘၣ်အိၣ်ဝဲဒၣ်, ဒ်သိးပဝဲသ့ၣ်တဖၣ်ပဂုာ်ကျဲးစၢးရ့ဒီးကစၢ်ယွၤ, တၢ်ပှၤကညီန့ၣ် မ့ၢ်တဘၣ်ကီဘၣ်ခဲမးတရ့ဒီးကစၢ်ယွၤန့ၣ်, အဃိသတးန့ၣ် တနံၤညါအံၤ ဒ်ပကွၢ်ဝဲဒၣ် ညၣ်လၢမ့ၢ်ဝဲဒၣ် ဟဲလၢစံာ်ပျီပူၤ ဒီးညၣ်လၢတၢ်ဘုၣ်အီၤတဒ်သိးဘၣ်. ညၣ်လၢဟဲလၢစံာ်ပျီပူၤန့ၣ် အဝဲသ့ၣ်တဖၣ်ဒ်သိးကအီၣ်ဘၣ်အီၤ ဘၣ်ကျဲးစၢးတၢ်, ဘၣ်ဃုအီၣ်စၢ်, ဘၣ်ကွၢ်ဆၢၣ်မဲာ်ဒီးတၢ်အကလုာ်ကလုာ်မျိုးမျိုး, အဃိသတးအဝဲသ့ၣ်အဘ့ၣ်မး, ဒီးအဘ့ၣ်န့ၣ်ဃံးဒီးနအီၣ်ဘဲဒီးအပှ့ၤဒိၣ်. မ့မ့ၢ်ညၣ်လၢပှၤဘုၣ်အီၤန့ၣ် အဝဲသ့ၣ်အတဘၣ်လဲၤခီဖျိတၢ်နီတမံၤတကိၢ်တဂီၤဘၣ်နီၤ, အဆၢကတီၢ်မ့ၢ်ဘၣ်ဒီးပှၤဟဲပၢနုာ်လီၤတၢ်အီၣ်လီၤ, အိၣ်ဒၣ်အဒိၣ်အီပီလီၤ, နအီၣ်တဘဲအပှ့ၤတဒိၣ်ဘၣ်. အဃိသတးတနံၤအံၤလၢတၢ်အိၣ်တၢ်ကီတၢ်ခဲအဂီၢ်န့ၣ် မ့ၢ်ဒ်သိးပဝဲသ့ၣ်တဖၣ် ပကဒိၣ်တုာ်ခိၣ်ပှဲၤအဂီၢ်, ဘၣ်ဆၣ်ပကသ့ထံၣ်တၢ်ခဲလၢာ်လၢ ပှၤဂၤလၢပကသ့ထံၣ်, ပကဆီတလဲကွံာ်ပတၢ်ထံၣ်ပှၤဂၤအတၢ်အၢသ့ၣ်တဖၣ်ဆူတၢ်ဂ့ၤ ခီဖျိဆူကစၢ်ယွၤအတၢ်ထံၣ်န့ၣ်တက့ၢ်. အဃိသတးန့ၣ် ပမ့ၢ်ကွၢ်ဒၣ်မူက လၢ 1 တံၤမသ့း အဆၢဒိၣ် 4 ဆၢဖိ 16 န့ၣ် ပာ်ဖျါဝဲဒၣ် လၢပဝဲသ့ၣ်တဖၣ်န့ၣ် လံာ်စီဆှံတတီၤအံၤဒုးမ့ၢ်ဒၣ် ဖဲယပာ်စုအခါန့ၣ် သရၣ်ဒိၣ် Dixon အဝဲဒၣ်ဟ့ၣ် present လံာ်စီဆှံအခါန့ၣ် အဝဲဒၣ် underline ဃာ်ဝဲဒၣ်လံာ်စီဆှံတဆၢအံၤ, ပလီၢ်နသးလၢနကစၢ်ဒၣ်နဲအဂ့ၢ်, ဒီးလၢတၢ်သိၣ်တၢ်သီလၢနသိၣ်လိအီၤသ့ၣ်တဖၣ်အဂ့ၢ်န့ၣ်တက့ၢ်. ဒ်နသိၣ်လိတၢ်အသိးမူထွဲ ဒီးမၤထွဲ, နမူထွဲမၤထွဲအီၤမ့ၢ်လၢပှဲၤန့ၣ် ကကဲဘျုးကဲဖှိၣ်လၢနဂီၢ်တကးဒံးဘၣ် ပှၤလၢအနၢ်ဟူတၢ်ခဲလၢာ်အဂီၢ် ကကဲဘျုးကဲဖှိၣ်စ့ၢ်ကီး ခီဖျိလၢနမ့ၢ်ပှၤတဂၤလၢအိၣ်မူထွဲတၢ်ကတိၤလၢနကတိၤအီၤန့ၣ်လီၤ. န့ၣ်မ့ၢ်တနံၤအံၤ ကစၢ်ယွၤအကလုၢ်ကထါလၢပဝဲသ့ၣ်တဖၣ် ပကလဲၤတၢ်, တၢ်ဂ့ၢ်တၢတခါဒ်မ့ၢ်ဒၣ် ပလီၢ်နသးလၢဆီတလဲကွံာ်နတၢ်ထံၣ်လီၤနတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်တက့ၢ်. ဆီတလဲကွံာ်နတၢ်ထံၣ်လၢနထံၣ်ပှၤဂၤတၢ်ဂံၢ်စၢ်ဘါစၢ်န့ၣ်တက့ၢ်. အဂ့ၢ်ဒ်လဲၣ်, တနံၤညါအံၤ ပကကွၢ်သကိးပှၤကိးဂၤဒဲးလၢကစၢ်ယွၤအတၢ်ကွၢ်, ဒီးပကမ့ၢ်ပှၤသ့ၣ်တဖၣ် လၢမၤလၤကပီၤကစၢ်ယွၤ လၢအပာ်လီၤပှၤလၢဟီၣ်ခိၣ်တဘ့ၣ်အမဲာ်ဖံးခိၣ်ဒီး ဒုးသးခုဘၣ်က့ၤ ကစၢ်ယွၤလၢပတၢ်အိၣ်မူပူၤတနံၤဘၣ်တနံၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.